တၢ်အဆိကတၢၢ်န့ၣ် သးခုဒီးစံးဘျုးက့ၤကစၢ်ယွၤအဘျုးဖးဒိၣ်မးန့ၣ်လီၤ. မ့ၢ်လၢကစၢ်ယွၤအသးတတူာ်ဘၣ်အဃိသတးဒီးပဝဲသ့ၣ်တဖၣ် ပဒိးန့ၢ်ဘၣ်ဒံးတၢ်ခွဲးတၢ်ယာ်, ဒီးပဘူၣ်ထီၣ်ဘါထီၣ်ဘၣ်ဒံးကစၢ်လၢတၢ်သဘျ့သူၣ်သဘျ့သး, ဒီးလီၤဆီဒၣ်တၢ် ပအိၣ်ဘၣ်လၢကစၢ်ယွၤအဂၢၢ်ပူၤ, အဃိဒီးပသးခုဒီးစံးဘျုးကစၢ်ယွၤအဘျုးဖးဒိၣ်မးန့ၣ်လီၤ. ဒီးတၢ်အဆိကတၢၢ်န့ၣ် သးအိၣ်ဆၢဂ့ၤဆၢဝါဘၣ်က့ၤပဝဲယွၤပှၤဂီၢ်မုၢ်ကိးဒံနီၢ်ဂၤဒဲး လၢသရိာ်စိမိၤပူၤမ့ၢ်ဂ့ၤ, လၢဟံၣ်လၢဃီလၢတၢ်လီၢ်အါဒံအါတီၤ, ဟါလၢအဂ့ၤ, ဂီၤလၢအဂ့ၤ, နံၤလၢအဂ့ၤ, ဒီးနၤလၢအဂ့ၤကိးဂၤဒဲးန့ၣ်လီၤ. ဒီးဆၢကတီၢ်ခဲဒုး ပသ့ၣ်ညါလၢပတၢ်ဆၢကတီၢ်ဒုးဘၣ်လံအဃိဒီး ပကလဲၤဆူပတၢ်ဘူၣ်ထီၣ်ဘါထီၣ် ယွၤအတၢ်ရဲၣ်တၢ်ကျဲၤန့ၣ်လီၤ. ဒီးအဆိကတၢၢ်န့ၣ် ပဝဲယွၤပှၤဂီၢ်မုၢ်ကိးဒံနီၢ်ဂၤဒဲးလၢတၢ်သးတဖျၢၣ်ဃီ ပကရူၢ်သကိးလံာ်ယၤကိာ်အဆၢဒိၣ် 4 အဆၢဖိ 8 မ့ၢ်ဝံၤဒီး ယနီၢ်ကစၢ်ဒၣ်ဝဲ အိးထီၣ်တၢ်ဘၣ်ကွဲမုာ်ယွၤန့ၣ်လီၤ. ယၤကိာ်အဆၢဒိၣ် 4 အဆၢဖိ 8, သုဘူၣ်သုသးဆူယွၤအအိၣ်တက့ၢ်, ဒီးကသုးဘူးအသးဆူသုအိၣ်လီၤ. ဃ့ဘါထုကဖၣ်ကွဲမုာ်ယွၤ, လၢပှၤဒီးတၢ်အဲၣ်တၢ်သးကညီၤ ပၢ်သးစီဆှံယွၤကစၢ်ဧၢ, ပသးပှဲၤမးဒီးတၢ်စံးဘျုးက့ၤကစၢ်ယွၤအဘျုးဖးဒိၣ်မး လၢပတၢ်အိၣ်မူပတၢ်လဲၤခီဖျိပူၤ, မ့ၢ်ဘၣ်လဲၤခီဖျိကွၢ်ဆၢၣ်မဲာ်ဒီးတၢ်, မ့ၢ်ဘၣ်နၢ်ဟူဘၣ်တၢ်ကစီၣ်သ့ၣ်တဖၣ်အကလုာ်ကလုာ်ဘၣ်ဆၣ်သနာ်က့ဒီးဆၢကတီၢ်နၣ်ရံၣ်အံၤ ပဒိးန့ၢ်ဘၣ်တၢ်ခွဲးတၢ်ယာ် လၢပကသုးဘူးဘၣ်ပသးဆူကစၢ်ခီၣ်ထံးမဲာ်ညါ, ဒီးပအိၣ်ဘၣ်လၢကစၢ်ယွၤအဂၢၢ်ပူၤ, ဒ်သိးပကမၤလိဘၣ်ဒံးကစၢ်ယွၤအကလုၢ်ကထါတၢ်မ့ၢ်တၢ်တီအဃိဒီး တၢ်ဘျုးဒိၣ်မးန့ၣ်လီၤ. ပၢ်သးဘိယွၤဧၢ, ဆၢကတီၢ်နၣ်ရံၣ်အံၤ တချုးလၢပစးထီၣ်ဒံးပတၢ်ဘူၣ်တၢ်ဘါတၢ်ရဲၣ်တၢ်ကျဲၤဒီး အဆိကတၢၢ် ပကွဲမုာ်ယွၤ လၢကစၢ်ယွၤကပျဲယွၤသးစီဆှံပၢပၢတၢ်လၢပဝဲယွၤအပှၤဂီၢ်မုၢ်သ့ၣ်တဖၣ်တဂၤဒီးကိးဒံနီၢ်ဂၤဒဲး အဒိၣ်ကတၢၢ် ဟါဒီးကတီၢ်နၣ်ရံၣ်အံၤ ကစၢ်ဖိမုၣ်လၢကလုၢ်အီၣ်လုၢ်အီပှၤလၢကစၢ်ယွၤကလုၢ်ကထါ, ကစၢ်ကဖှူအီၤလၢယွၤသးစီဆှံ ဒီးတၢ်လၢအဝဲ ကကတိၤတၢ်သ့ၣ်တဖၣ်အံၤန့ၣ် သုတမ့ၢ်တၢ်လၢဟဲလၢအနီၢ်ကစၢ်ဒၣ်ဝဲတဂ့ၤ, မ့ၢ်အီၤကမ့ၢ်တၢ်ဟဲခီဖျိသးလၢပၢ်သးဘိယွၤအအိၣ်, ဒီးကမ့ၢ်ဝဲဒၣ်ကစၢ်ယွၤအဲၣ်ဒိး ကစၢ်ယွၤကကတိၤတၢ်ဒီးပဝဲယွၤပှၤဂီၢ်မုၢ်သ့ၣ်တဖၣ်လိၤလိၤ, ဒီးကစၢ်ယွၤကကတိၤတၢ်ဒီးပှၤ ခီဖျိလၢကစၢ်ဖိမုၣ်တဂၤအံၤ, ဒီးကစၢ်ယွၤကပၢပၢဘၣ်က့ၤ အဝဲတၢ်အိၣ်မူ ဒီးတၢ်လၢအဝဲ စံးကတိၤရၤလီၤဝဲတမံၤဒီးကိးမံၤဒဲးန့ၣ် ကကဲထီၣ်စ့ၢ်ကီးသးအတၢ်ဂံၢ်တၢ်ဘါ တၢ်အိၣ်မူခိၣ်တဃာ်လၢပတၢ်လဲၤဆူညါအပူၤ ကသ့အီၤန့ၣ်ပၢဆှၢထီၣ်မၤစၢၤဘၣ်န့ၣ်တက့ၢ်. ဒီးတၢ်ထုကဖၣ်သကွံာ်ကညးလၢကဘၣ်တၢ်ဘိးဘၣ်သ့ၣ်ညါအီၤမ့ၢ်ဂ့ၤ, ဒီးတၢ်သးဝံၣ်စံးထီၣ်ပတြၢၤမၤလၤကပီၤယွၤ, ဒီးတၢ်ဒ့တၢ်အူ, ဒီးပဝဲလၢပကမၤသကိးတၢ်လၢတၢ်ဘူၣ်တၢ်ဘါတၢ်ရဲၣ်တၢ်ကျဲၤတကတီၢ်ညါအံၤ လၢပတၢ် ပမူပဒါ ဒီးလၢပလီၤဘၣ်ပှၤအသိးလၢပလီၢ်ပကျဲပသနၢၣ်ဒၣ်ဝဲ ပကမၤသကိးဘၣ်တၢ်ဂ့ၤဂ့ၤဘၣ်ဘၣ် ဘၣ်လီၤဘၣ်စး ဒီးယွၤအလၤကပီၤကအိၣ်ဖျါထီၣ်, ဒီးအဒိၣ်ကတၢၢ်ပဆၢဂ့ၤဆၢဝါဘၣ်က့ၤယွၤအပှၤဂီၢ်မုၢ်သ့ၣ်တဖၣ် လၢသုးဘူးသးဆူကစၢ်ခီၣ်ထံးမဲာ်ညါ ကစၢ်ကမၤလၢပှဲၤက့ၤအဝဲသ့ၣ်တဖၣ်အတၢ်လိၣ်အတၢ်မိၣ်န့ၢ်သးလီ, တနီၤနီၤကဟဲလၢတၢ်ဝံတၢ်ယိးအဃၢၤ, တနီၤနီၤဒီးကဟဲလၢတၢ်စံးဘျုးစံးထီၣ်ပတြၢၤတၢ်သူၣ်ခုသးခုပူၤလီၤ. ဒ်လဲၣ်ဂ့ၤဒ်လဲၣ်ဂ့ၤကစၢ်ဧၢ, ပတုၤမ့ၢ်ပသုးဘူးသးဆူကစၢ်ခီၣ်ထံးမဲာ်ညါဒီး ပဝဲဖိလံၤပျဲၢ်ဘီၣ်တဂၤဒီးကိးဒံနီၢ်ဂၤဒဲး ကယဲၢ်တၢ်ဝံတၢ်ယိးလၢအိၣ်လၢပလိၤအံၤန့ၣ် ပကတီၣ်ထီၣ်လၢကစၢ်ယွၤအလိၤ ဒီးပကလဲၤတၢ်လၢကစၢ်ယွၤအဂံၢ်ဘါ, ဒီးလၢပတၢ်အိၣ်မူခါဆူညါပူၤန့ၣ် ပကမ့ၢ်ပှၤသ့ၣ်တဖၣ်လၢလၢဝဲပှဲၤဝဲဒီးကစၢ်ယွၤအလၤကပီၤ ဒီးပကမ့ၢ်ဖိသ့ၣ်တဖၣ်လၢကဲထီၣ်က့ၤတၢ်အုၣ်သးအဂ့ၤကတၢၢ်သ့န့ၣ် ပၢဆှၢထီၣ်မၤစၢၤဘၣ်န့ၣ်တက့ၢ်. ဒီးဆိၣ်ဂ့ၤဘၣ်က့ၤဒ်စ့ၢ်ကီး တၢ်လၢပသူလၢ်စိကါအီၤ တမံၤဒီးကိးမံၤဒဲးန့ၣ် ကမ့ၢ်ဝဲလၢယွၤအလၤကပီၤအဂီၢ်, ဒီးဆိၣ်ဂ့ၤဘၣ်က့ၤပဝဲ ဖိမုၣ်ဖိခွါယွၤပှၤဂီၢ်မုၢ် ဒီးပဝဲတဂၤဒီးကိးဒံနီၢ်ဂၤဒဲးလၢဟါဒီးကတီၢ်နၣ်ရံၣ်အံၤ ပတၢ်သုးဘူးသးဆူကစၢ်ခီၣ်ထံးမဲာ်ညါအံၤန့ၣ် ပတၢ်လုၢ်အံၤန့ၣ် ကမ့ၢ်တၢ်လုၢ်လၢအနၢမူ ဒီးထီၣ်ဘးဆူကစၢ်ယွၤအအိၣ်, ဒီးကဟ့ၣ်ထီၣ်ကစၢ်လၢတၢ်သူၣ်မံသးမံတၢ်သူၣ်ခုသးခုလၢပှဲၤ, ဒီးကယဲၢ်တၢ်ဆိၣ်ဂ့ၤဆိၣ်ဝါလၢကစၢ်ယွၤကတဲာ်ကတီၤန့ၢ်ပှၤအံၤန့ၣ် ကကၢကီၢ်ဒီးပတၢ်အိၣ်မူ ဒီးပကမ့ၢ်ဖိသ့ၣ်တဖၣ်လၢမူဒီးမၤလၤကပီၤကစၢ်ယွၤအါန့ၢ်ဒိၣ်န့ၢ်ဒံးလီၤသ့န့ၣ် ပၢဆှၢထီၣ်မၤစၢၤဘၣ်န့ၣ်တက့ၢ်. ကစၢ်ဧၢ, ပတမ့ၢ်လၢပတၢ်ဂ့ၤတၢ်ဝါပတၢ်တီတၢ်လိၤအဃိဘၣ်, ဝံသးစူၤကွၢ်ကပၤန့ၢ်ပတၢ်အံၣ်စံးဘၣ်ဆၣ်, ဒီးပၢပၢက့ၤပှၤ, ဒီးထုးစုနဲၣ်ကျဲပှၤဒ်တၢ်ဘၣ်ကစၢ်ယွၤအသးအသိး, ထဲလၢနဖိခွါပှၤကစၢ်ဖိယ့ၣ်ၡူးခရံာ်မံၤအဃိ, ဃ့ကညးနၤ ဒီးကွဲမုာ်နၤလီၤတၢ်အဲၣ်ပၢ်သးစီဆှံယွၤကစၢ်ဧၢ, အၤမ့ၣ်. ဆၢကတီၢ်ခဲအံၤ ပဝဲယွၤပှၤဂီၢ်မုၢ်ကိးဒံနီၢ်ဂၤဒဲး ပကသးဝံၣ်စံးထီၣ်ပတြၢၤသကိး ထါသးဝံၣ်လၢအမ့ၢ်ဝဲဒၣ် နီၣ်ဂံၢ်ထါသးဝံၣ်အသီ 396, ထါသးဝံၣ်အသီန့ၣ် 396, ယ့ၣ်ၡူးဆှၢဆူညါ အိၣ်ဝဲဒၣ်လွံၢ်ဆၢ, ဒီးပမ့ၢ်ထံၣ်ဒီး ပကသးဝံၣ်စံးထီၣ်ပတြၢၤသကိးကိးဆၢဒဲးန့ၣ်တက့ၢ်. က့ၤ ယွၤပှၤဂီၢ်မုၢ်ကိးဒံနီၢ်ဂၤဒဲးလၢသးစံးထီၣ်ပတြၢၤမၤလၤကပီၤယွၤ, ဒီးပစံးဘျုးစ့ၢ်ကီး ပသရၣ်လၢဆှၢပှၤလၢတၢ်ဒ်တဘျီညါအံၤန့ၣ်လီၤ. ဒီးယနီၢ်ကစၢ်ဒၣ်ဝဲကပာ်ဖျါထီၣ်ဝဲလံာ်စီဆှံတတီၤ ဒ်ပသရၣ်မုၣ်လၢကဟ့ၣ်ခီဟ့ၣ်နီၤပှၤကစၢ်ယွၤကလုၢ်ကထါ ဃုထၢထီၣ်ဝဲအသိးန့ၣ် ဖျါဖဲလံာ်ဝံယၡါယၤ ဆၢဒိၣ် 41 အဆၢဖိ 10, လံာ်ဝံယၡါယၤ ဆၢဒိၣ် 41 အဆၢဖိ 10. ပျံၤတၢ်တဂ့ၤ, အဂ့ၢ်ဒ်အံၤ, ယအိၣ်ဒီးနၤလီၤ. ကွၢ်တရံးတၢ်တဂ့ၤ, အဂ့ၢ်ဒ်အံၤ, ယမ့ၢ်နကစၢ်လီၤ. ယဒုးဆူၣ်ထီၣ်လံနဂံၢ်နဘါလံ. မ့ၢ်မးယမၤစၢၤလံနၤလံ. မ့ၢ်မးယဒုးအိၣ်ဂၢၢ်ကျၢၤလံနၤလၢယစုထွဲအတီအလိၤန့ၣ်လီၤ. ဖးကဒီးတဘျီ, ပျံၤတၢ်တဂ့ၤ, အဂ့ၢ်ဒ်အံၤ, ယအိၣ်ဒီးနၤလီၤ. ကွၢ်တရံးတၢ်တဂ့ၤ, အဂ့ၢ်ဒ်အံၤ, ယအိၣ်ဒီးနၤလီၤ. ကွၢ်တရံးတၢ်တဂ့ၤ, အဂ့ၢ်ဒ်အံၤ, ယမ့ၢ်နကစၢ်လီၤ. ယဒုးဆူၣ်ထီၣ်လံနဂံၢ်နဘါလံ. မ့ၢ်မးယမၤစၢၤလံနၤလံ. မ့ၢ်မးယဒုးအိၣ်ဂၢၢ်ကျၢၤလံနၤလၢယစုထွဲအတီအလိၤန့ၣ်လီၤ. မ်ယွၤကဆိၣ်ဂ့ၤကလုၢ်ကထါ ဒီးဆိၣ်ဂ့ၤဘၣ်က့ၤပဝဲ ယွၤပှၤဂီၢ်မုၢ် ယွၤပှၤစီဆှံကိးဂၤဒဲးန့ၣ်တက့ၢ်. ဒီးဟါတကတီၢ်နၣ်ရံၣ်အံၤ ပကဟ့ၣ်လီၤက့ၤတၢ်ဆၢကတီၢ်လၢပဝဲၢ်မုၣ် သရၣ်မုၣ်ဟဲဖံးဖီ လၢအဝဲကလုၢ်အီၣ်လုၢ်အီပှၤလၢကစၢ်ယွၤအကလုၢ်ကထါအစုပူၤလၢပှဲၤန့ၣ်လီၤ. နံၤလၢအဂ့ၤ, နံၤလၢအဂ့ၤကိးဂၤဒဲးန့ၣ်လီၤ. တၢ်ဘျုးဒိၣ်မးန့ၣ်လီၤ. ပစံးဘျုးဘၣ်ကစၢ်ယွၤအဘျုးအဖှိၣ်ဒိၣ်မး, ယွၤမၤတၢ်ဒိၣ်လၢပဂီၢ်, ဒီးပသးခုလၢအဃိလီၤ. ကစၢ်ယွၤအတၢ်ဆိၣ်ဂ့ၤဆိၣ်ဝါသ့ၣ်တဖၣ်န့ၣ် ပဂံၢ်ထီၣ်ဒွးထီၣ်တလၢာ်ဘၣ်. ကစၢ်ယွၤဆှၢခီဖျိပှၤလၢပတၢ်အိၣ်မူပူၤ, တၢ်လဲၤခီဖျိသ့ၣ်တဖၣ်န့ၣ် အိၣ်ကလုာ်ကလုာ်ဘၣ်ဆၣ် ကစၢ်ယွၤတလဲၤသဒၣ်ပှၤဘၣ်န့ၣ် ပသ့ၣ်ညါ, ဒီးနံၣ်လီၤလံၤလၢပတၢ်လဲၤခီဖျိသ့ၣ်တဖၣ် တၢ်အိၣ်ကလုာ်ကလုာ်ဘၣ်ဆၣ်န့ၣ်န့ၣ် ကစၢ်ယွၤဆှၢခီဖျိပှၤအဃိသတးဒီး ပဝဲသ့ၣ်တဖၣ် ပဟဲတုၤဘၣ်ဆူနံၣ်သီလါသီ, ဒီးပသးခုစံးဘျုးကစၢ်ယွၤလီၤ. ယနီၢ်ကစၢ်ဒၣ်ဝဲ ယစံးဘျုးကစၢ်ယွၤဒိၣ်မး လၢကစၢ်ယွၤဟ့ၣ်ယၤတၢ်ခွဲးတၢ်ယာ် လၢယကဘၣ်စံးကတိၤဘၣ်ဒံးအကလုၢ်ကထါဒံးအဃိသတးဒီး ယစံးဘျုးဘၣ်ကစၢ်ယွၤဒီးပှၤဘၣ်မူဘၣ်ဒါ လၢဟ့ၣ်ခွဲးဟ့ၣ်ယာ်ယၤ လၢတသးပ့ၤနီၣ်ဒံးယၤဘၣ် ဒီးသုကိးဒံးယၤ အဃိသတးဒီး ယစံးဘျုးဘၣ်အဝဲသ့ၣ်ကိးဒံနီၢ်ဂၤဒဲးလီၤ. နံၣ်သီလါသီ ယဆိကမိၣ်လၢ ယတစံးကတိၤဘၣ်ကစၢ်ယွၤအကလုၢ်ကထါလၢၤဘၣ်. ဘၣ်မနုၤလဲၣ်န့ၣ် အခီၣ်ထံးတလါဖိအံၤန့ၣ်န့ၣ် မ့ၢ်နံၣ်သီလါသီလၢပစးထီၣ်အခီၣ်ထံး ပခီၣ်ကါအခီၣ်ထံးလၢပစးထီၣ်အီၤ အဃိသတးန့ၣ်န့ၣ်မ့ၢ်နီၤ ယသးပူၤန့ၣ် ယဆိကမိၣ်လၢ ယတစံးကတိၤဘၣ်ကစၢ်ယွၤအကလုၢ်ကထါဘၣ်. ဘၣ်ဆၣ်ဒီးတဟါညါအံၤ ကစၢ်ယွၤဟ့ၣ်ယၤတၢ်ခွဲးတၢ်ယာ်ဒံးအဃိသတးဒီး ယသးခုစံးဘျုးကစၢ်ယွၤအဘျုးအဖှိၣ်ဒိၣ်မးန့ၣ်လီၤ. တဟါညါအံၤ တၢ်ဂ့ၢ်လၢပကမၤလိ ယဃုထၢယတၢ်ဂ့ၢ်လၢပကမၤလိန့ၣ်မ့ၢ်ဝဲဒၣ် ဆူခီၣ်ကါသီ ပျံၤတၢ်တဂ့ၤ ကွၢ်တရံးတဂ့ၤ. ဆူခီၣ်ကါသီ ပျံၤတၢ်တဂ့ၤ ကွၢ်တရံးတဂ့ၤ. ပမ့ၢ်ကွၢ် ယဲၢ်မိၤၡ့ ဆၢဒိၣ် 5 အဆၢဖိ 33 န့ၣ်တဲဘၣ်ပှၤ, သုဘၣ်လဲၤပိာ်ကယဲၢ်အကျဲလၢယွၤသုကစၢ်မၤလိာ်သုခဲလၢာ်, ဒ်သိးသုကမူဒီးတၢ်ကဂ့ၤထီၣ်လၢသုဂီၢ်, ဒီးသုကထုးထီထီၣ်သုမုၢ်နံၤတဖၣ်လၢကီၢ်ပူၤ လၢသုကမၤန့ၢ်အီၤလီၤ. ကစၢ်ယွၤမၤလိာ်ပှၤသ့ၣ်တဖၣ်န့ၣ်န့ၣ် ပမ့ၢ်လဲၤပိာ်, ပမ့ၢ်ပိာ်ယွၤအကျဲ မၤယွၤအတၢ်ဘၣ်အသးန့ၣ်န့ၣ် ပကဘၣ်ဆိၣ်ဂ့ၤဆိၣ်ဝါန့ၣ်လီၤ. တၢ်ဒိဖိတခါမ့ၢ်နီၤ, တၢ်ဒိဖိတခါန့ၣ် ကီၢ်လၤသူမုၣ်ဖိတဂၤဒီး ကီၢ်လၤသူမုၣ်တဂၤန့ၣ်န့ၣ် အဝဲတီဆါဝဲဒၣ်နွါနုၢ်ထံ, အဝဲတီဆါဝဲဒၣ်နွါနုၢ်ထံလၢအခိၣ်လိာ်ဖဲန့ၣ်န့ၣ် အဝဲစးထီၣ်တီဝဲဒၣ်နွါနုၢ်ထံလၢအခိၣ်လိာ်ဘၣ်န့ၣ်န့ၣ် အဝဲန့ၣ် ဆိကမိၣ်ဘၣ်နီၤ, စိတ်ကူးယဉ် ဝဲဒၣ်လီၤ. တဘျီတခီၣ်ပဝဲသ့ၣ်တဖၣ်နာ်က့ ပစိတ်ကူးယဉ် နၤမ့ၢ်နီၤ. ဒီးအဝဲန့ၣ်န့ၣ် ကီၢ်လၤသူမုၣ်ဝဲန့ၣ်န့ၣ်ဒီး တီထီၣ်ဝဲဒၣ် နွါနုၢ်ထံပလီသ့ၣ်တဖၣ်လၢအခိၣ်လိာ်ဘၣ်န့ၣ် အဝဲစိတ်ကူးယဉ် လဲၤန့ၣ်လီၤမ့ၢ်နီၤ. ယဆါနွါနုၢ်ထံသ့ၣ်တဖၣ်မ့ၢ်န့ၢ်န့ၣ် ယစ့သ့ၣ်တဖၣ်ကန့ၢ်အါမး, ယစ့မ့ၢ်န့ၢ်ဝဲန့ၣ်န့ၣ် ယကပှ့ၤဝဲဒၣ် တၢ်ကူတၢ်ကၤ တၢ်ဃံတၢ်လၤ တၢ်ကယဲကယဲ ယကလီၤဂ့ၤယသး ဘၣ်န့ၣ်န့ၣ် ယမ့ၢ်ဟးန့ၣ် ပှၤညီကကွၢ်ယၤ, ပှၤမ့ၢ်ကွၢ်ယၤဘၣ်န့ၣ်န့ၣ် အဝဲသးပူၤဆိကမိၣ်ဝဲတခါခါ ပှၤမ့ၢ်ကွၢ်ယၤဘၣ်န့ၣ်မ့ၢ်နီၤ လၢတၢ်ပာ်ကဖၢလၢသးအပူၤ, ပှၤမ့ၢ်ကွၢ်ယၤဘၣ်န့ၣ်န့ၣ် ယကမၤဒီးယခိၣ်ဒ်အံၤ အဝဲတဲန့ၣ်လီၤ. ဘၣ်ဒီးအဝဲန့ၣ် လၢအသးပူၤန့ၣ် စိတ်ကူးယဉ် တခီခီ မၤဒီးအခိၣ်ဒ်ခီန့ၣ်န့ၣ် အတၢ်နုၢ်ထံအပလီဒၣ်န့ၣ် လီၤတဲာ်သ့ၣ်ဖးဝံၤခဲလၢာ်ခဲဆ့မ့ၢ်နီၤ. အဃိသတးန့ၣ် ယအဲၣ်ဒိးတဲလဲၣ်န့ၣ် ပတၢ်အိၣ်မူ ပခီၣ်ကါလၢပကလဲၤဆူညါန့ၣ်န့ၣ်မ့ၢ်နီၤ ပဆိကမိၣ်ပာ်စၢၤတၢ်န့ၣ်ဂ့ၤ, ဘၣ်ဆၣ်န့ၣ်န့ၣ် ပကဘၣ်အးလီၤပသးလၢကစၢ်ယွၤအစုပူၤ. ဘၣ်မနုၤလဲၣ်န့ၣ် ကစၢ်ယွၤန့ၣ် ရဲၣ်ကျဲၤဃာ်န့ၢ်ပှၤတၢ်, ကတဲာ်ကတီၤန့ၢ်တၢ် လၢပကလဲၤပကမၤအဂီၢ်န့ၣ် အဝဲန့ၣ် ဒါလီၤဃာ်န့ၢ်ပှၤကျဲလံ. အဒိၣ်အါန့ၣ် ပဝဲသ့ၣ်တဖၣ်န့ၣ်န့ၣ် ပကယီၢ်လီၤခီၣ်ကါအသီန့ၣ်န့ၣ် ပကဘၣ်ကွၢ်ထီၣ်တၢ်ဆူကစၢ်အိၣ်, ပကဘၣ်လဲၤဒ်ကစၢ်ယွၤတဲဘၣ်ပှၤအသိးလီၤ. အဃိသတးန့ၣ်န့ၣ် လၢနံၣ်သီလါသီန့ၣ်န့ၣ် ပကဘၣ် ခါထီၣ်ပခီၣ်ခါဆူညါအဂီၢ် ပကဘၣ်လဲၤဆူညါအဂီၢ်န့ၣ်န့ၣ်န့ၣ် ပကဘၣ်ဟံးန့ၢ်တၢ်ဂံၢ်တၢ်ဘါလၢကစၢ်ယွၤလီၤ. ပဝဲသ့ၣ်တဖၣ်န့ၣ် ပှၤမ့ၢ်ဟ့ၣ်ပှၤတၢ်လီၢ်လံၤန့ၣ် ပတလီၤကီဘၣ်. တၢ်လၢအလီၢ်လံၤန့ၣ် ပတလီၤကီဘၣ်. ပသးပူၤန့ၣ် ပလီၤကီဒၣ်တၢ်အသီလီၤ. ဒ်ပှၤကညီန့ဆၢၣ်အသိးန့ၣ် တၢ်အသီန့ၣ်ပလီၤကီ, တၢ်လီၢ်လံၤသ့ၣ်တဖၣ်န့ၣ် ပတလီၤကီအါဘၣ်. ဒ်န့ၣ်အသိးလီၤ ပဝဲသ့ၣ်တဖၣ်စ့ၢ်ကီးန့ၣ်န့ၣ် ပကလဲၤဆူညါအဂီၢ်န့ၣ် ပကဘၣ်မၤဂ့ၤထီၣ်က့ၤပတၢ်အိၣ်မူ ဒ်ပမ့ၢ်ပှၤခရံာ်ဖိအသိးန့ၣ်န့ၣ် မူဒါအိၣ်ဝဲဒၣ်လၢပခီၣ်ကါလၢပကလဲၤခရံာ်ဖိအခီၣ်ကါလၢပကကါထီၣ်အီၤန့ၣ်န့ၣ် အဒိၣ်အါန့ၣ်န့ၣ် တၢ်လၢကထူလီၤဃံၤပှၤ တၢ်လၢကမၤဂ့ၤပှၤ ကမၤဟးဂီၤပှၤန့ၣ် ပကဘၣ်ပဲာ်ဖးနီၤဖးဒီး ပကဘၣ်ကွၢ်လိၤလိၤဆူကစၢ်ယွၤအအိၣ်ဒီး ပကဘၣ်ဃ့တၢ်ဟ့ၣ်ကူၣ်ဟ့ၣ်ဖးလၢကစၢ်ယွၤလၢပခီၣ်ကါအသီလၢပကထွဲထီၣ်အီၤအဂီၢ်န့ၣ်လီၤ. ပမ့ၢ်ကွၢ် စီၤအၤဒြ့န့ၣ် အဝဲဆှၢဝဲဒၣ်စီၤၡံမိၣ် ထဲတဂၤဧိၤလၢကစၢ်ခရံာ်အအိၣ်မ့ၢ်နီၤ. စီၤအၤဒြ့ အဝဲဆှၢဝဲၡံမိၣ် စီၤၡံမိၣ်လၢကစၢ်ခရံာ်အအိၣ်ထဲတဂၤလီၤ. မ့မ့ၢ်စီၤၡံမိၣ်န့ၣ်န့ၣ် လၢတနံၤဃီအတီၢ်ပူၤန့ၣ်န့ၣ် အဝဲဆှၢဝဲဒၣ်ပှၤ 3000 လၢကစၢ်ခရံာ်အအိၣ်လီၤ. အဃိသတးန့ၣ် ပကဘၣ်မၤအါထီၣ်တၢ် တဆံးတဆံး တဆီဘၣ်တဆီ, ပဟ့ၣ်ခီဟ့ၣ်နီၤလီၤတၢ်န့ၣ် တဆီတဆီန့ၣ် ကဘၣ်အါထီၣ်အါထီၣ်. အဃိသတးန့ၣ် ပတၢ်ဟ့ၣ်ခီဟ့ၣ်နီၤလီၤကစၢ်ခရံာ်အဂ့ၢ်န့ၣ် ကဘၣ်အါထီၣ်အါထီၣ်ဝဲဒၣ်လီၤ. တဘၣ်စှၤလီၤဘၣ်. အဃိသတးန့ၣ်န့ၣ် ပခီၣ်ကါလၢပကကါအီၤန့ၣ်န့ၣ် ဆူညါအဂီၢ်န့ၣ်န့ၣ် ပသုတမ့ၢ်ပှၤလၢအပျံၤတၢ်ဘၣ်ယိၣ်တၢ်တဂ့ၤ, ပကကါအီၤ, ဒီးပလဲၤလိၤလိၤန့ၣ် ပသုတကွၢ်ကတရံးဆူပလီၢ်ခံ တၢ်လၢအိၣ်တ့ၢ်သ့ၣ်တဖၣ်တဂ့ၤ, ပကလဲၤဆူလိၤလိၤလၢကစၢ်ယွၤအအိၣ်န့ၣ်တက့ၢ်. ဒီးပကမၤလိတၢ်နီၤဖးဖိခံဘီ တၢ်နီၤဖးဖိတၢတဘီန့ၣ်တဲဝဲဒၣ်, ဆူခီၣ်ကါသီပျံၤတဂ့ၤ ယွၤအိၣ်ဒီးနၤ, ဆူခီၣ်ကါသီပျံၤတဂ့ၤ ယွၤအိၣ်ဒီးနၤ. ပဝဲကွၢ်လၢလံာ်စီဆှံအပူၤန့ၣ် ပကထံၣ်ဘၣ်, ပကထံၣ်ဘၣ်ဘၣ်ဃးဒီး ပျံၤတၢ်တဂ့ၤ ပျံၤတၢ်တဂ့ၤ, တၢ်ကတိၤဝဲအံၤန့ၣ်န့ၣ် အိၣ်ဝဲဒၣ်လၢလံာ်စီဆှံအပူၤန့ၣ် ခဲလၢာ်ခဲဆ့န့ၣ် အိၣ်ဝဲဒၣ် 365 ဖျၢၣ်န့ၣ် ပထံၣ်ဘၣ်. ဘၣ်မနုၤန့ၣ် ကစၢ်ယွၤအဲၣ်ဒိးဝဲဒၣ်လၢပကဘၣ်သန့ၤပသးလၢအီၤ, ပဘၣ်တပျံၤတၢ်ဘၣ်, ပကလဲၤဆူညါပကမၤတၢ်န့ၣ်န့ၣ် ပတဘၣ်ပျံၤတၢ်ဘၣ်ဘၣ်န့ၣ် ကစၢ်ယွၤအဲၣ်ဒိးဝဲဒၣ်ဒ်န့ၣ်အဃိသတးန့ၣ်န့ၣ် လံာ်စီဆှံပူၤန့ၣ်ပာ်ဖျါဝဲဒၣ်အါမးလီၤ. ပဝဲသ့ၣ်တဖၣ်န့ၣ် ပမ့ၢ်ပှၤဟီၣ်ခိၣ်ဖိအသိးလီၤ, ပပျံၤတၢ်ပဘၣ်ယိၣ်တၢ်, ပပျံၤတၢ်ပဘၣ်ယိၣ်တၢ်အါမး, တၢ်ကိၢ်တၢ်ဂီၤသ့ၣ်တဖၣ်န့ၣ် ပထၢနုာ်ဘၣ်လၢပခိၣ်နူာ်ပူၤ, ပဆိကမိၣ်ကိၢ်ဂီၤတၢ်လီၤ. ယအဲၣ်ဒိးအုၣ်ယသးတစဲး, အဲၣ်ဒိးအုၣ်ယသးတစဲးန့ၣ်န့ၣ် ကစၢ်ယွၤအတၢ်မၤဂ့ၤဖးဒိၣ်လၢယဖီခိၣ်န့ၣ် ယဂံၢ်ထီၣ်ဒွးထီၣ်တလၢာ်ဘၣ်မ့ၢ်နီၤ. ယအဲၣ်ဒိးတဲန့ၣ် ဘၣ်မနုၤလဲၣ်န့ၣ် ပဝဲ ပဟံၣ်ဖိဃီဖိန့ၣ်န့ၣ် ပှၤသ့ၣ်ညါမ့ၢ်လီၤ, ပသ့ၣ်ညါလီၤ. ယဟံၣ်ဖိဃီဖိယဟံၣ်န့ၣ် ပမ့ၢ်ဘၣ်တဲန့ၣ်န့ၣ် ပအိၣ် ပဟံၣ်တဖျၢၣ် ပဟံၣ်လၢပအိၣ်န့ၣ် တဆီဘၣ်ဆီန့ၣ်မ့ၢ်နီၤ, ပမ့ၢ်ဘၣ်တဲန့ၣ်န့ၣ် ကစၢ်ယွၤဆိၣ်ဂ့ၤပှၤ ဒီးဘၣ်ဆၣ်န့ၣ်န့ၣ်မ့ၢ်နီၤ, ပဝဲသ့ၣ်တဖၣ်ဒ်ပဟီၣ်ခိၣ်န့ၣ်စ့ၢ်ကီးန့ၣ် ပကဒူးကဒ့ၣ်ဘၣ်ကစၢ်ယွၤဘၣ်မနုၤ စးထီၣ်လၢယသ့ၣ်ညါလီၤယသးယဟံၣ်န့ၣ် ပပှ့ၤဒၣ်လီၤပှၤဟံၣ်လီၢ်လံၤသ့ၣ်ဘၣ်အက့ခီလီၢ်လံၤ ပဘှီထီၣ် ဘှီထီၣ်ဒီးပအိၣ်ဒီပုၢ်ဒီဝဲၢ်ဒီးပအိၣ်ဃူဖိတံၢ်ဖိသကိးဖိသ့ၣ်တဖၣ်ဟဲအိၣ်ကဒုဘၣ် ဒီးယံာ်ဒီးယံာ်ဒီးစီၤပသ့ၣ်ညါထီၣ်တၢ်ဒီးပတၢ်သးကွံသ့ၣ်တဖၣ်ဟဲအိၣ်ထီၣ်ဝဲနီၤ, ဒီးဟဲအိၣ်ထီၣ်ဒီးယသးပူၤန့ၣ် ယဃ့ဘါထုကဖၣ်လီၤ ကစၢ်ယွၤဧၢ ယအဲၣ်ဒိးအိၣ်လၢဟံၣ်ဂ့ၤဂ့ၤဖိ ဒီးစးထီၣ်န့ၣ် တၢ်ပဟံၣ်န့ၣ်ပှၤတမှံၤအါမ့ၢ်နီၤ, ပှၤတမှံၤအါဖဲန့ၣ်န့ၣ် ပဘါထုကဖၣ်လီၤ, ပဘါထုကဖၣ်ပမၤတဘၣ်, ပဘါထုကဖၣ်ကစၢ်ယွၤဒ်သိးကစၢ်ယွၤကဟ့ၣ်ပှၤဟံၣ်လၢအဂ့ၤဖိတဖျၢၣ် လၢပအိၣ်သ့ ဒီးကကဲဘျုးကဲဖှိၣ်န့ၣ် ပဃ့ဘါထုကဖၣ်, ပဟံၣ်ဖိဃီဖိသ့ၣ်တဖၣ် ယမိၢ်ယပၢ်နာ်က့ဃ့ဘါထုကဖၣ်, ယမိၢ်မ့ၢ်အိၣ်န့ၣ် အဝဲန့ၣ်တဲဝဲမ့ၢ်နီၤ, တၢ်ဘါထုကဖၣ်တချီခံ, အပၢ်တဲဒၣ်နဘါထုကဖၣ် နဘါထုကဖၣ်ယိယိမ့ၢ် နဘါထုကဖၣ်တချီခံဂၤမ့ၢ်မ့ၢ်နီၤ, အဝဲသတးန့ၣ် အဝဲန့ၣ်ဘါမ့ၢ်နီၤ, အဝဲတၢ်ထုကဖၣ်ဆူၣ်ပဟံၣ်ဖိဃီဖိန့ၣ်န့ၣ် ခီဖျိလၢယွၤအတၢ်မၤဂ့ၤ ပဘါထုကဖၣ်လီၤ, ပဘါထုကဖၣ်ဘၣ်မနုၤန့ၣ် မ်ယတဲကစၢ်ယွၤဒ် ကစၢ်ယွၤဧၢ နံၣ်သီလါသီမ့ၢ် ယအဲၣ်ဒိးအိၣ်ဘၣ်လၢဟံၣ်အသီဖိ, မ့ၢ်နီၤ ယအဲၣ်ဒိးအိၣ်ဘၣ်လၢဟံၣ်အသီဖိလီၤ. ဒီးယဟံၣ်ဖျၢၣ်န့ၣ် လီၢ်လံၤတကးဘၣ်မ့ၢ်နီၤ, ပှၤထီၣ်လၢဟံၣ်ဖီခိၣ်တဘူၣ်ဘၣ်, ပှၤတမှံၤဟဲန့ၣ်န့ၣ် ထီၣ်ကွၢ်တဘျီဃီန့ၣ်သ့ၣ်ညါလီၤ, အဝဲသ့ၣ်ထီၣ်တဘူၣ်ဘၣ်. အဃိသတးန့ၣ်န့ၣ် ဃ့ဘါထုကဖၣ်လီၤ. အဃိသတးယတဲကစၢ်ယွၤဧၢ ဝံသးစူၤမၤစၢၤ, ဒီးပဟံၣ်တဖျၢၣ်န့ၣ် ကြီကြၢးဒီဖျၢၣ်န့ၣ် ပှၤထံၣ်ဧါထံၣ်ဧါတဲတဘၣ်, ပဃ့ဘါထုကဖၣ်န့ၣ်န့ၣ်မ့ၢ်နီၤ ကစၢ်ယွၤန့ၣ်မၤတၢ်လီၤလးဒိၣ်မး အဆၢကတီၢ်ဘၣ်လီၤမ့ၢ်နီၤ, အဆၢကတီၢ်ဘၣ်ဝဲန့ၣ်န့ၣ် နံၣ်ဘူးကတၢၢ် 2023 နံၣ်ဘူးကတၢၢ်ဝဲန့ၣ်န့ၣ် ကစၢ်ယွၤအတၢ်သုးတၢ်ကျဲၤတဘျီဃီန့ၣ်န့ၣ် ပသူၣ်ထီၣ်ဘၣ်ပဟံၣ်မ့ၢ်နီၤ, ပဘှီထီၣ်ဘၣ်ပဟံၣ် ပဃဲၤလီၤ ပဆိကမိၣ်သီသီခိၣ်န့ၣ် ပကဃဲၤလီၤဒၣ်လီၤအဒုၣ်အဒါဖိ ပကဘှီထီၣ်ဒ်န့ၣ်လီၤမ့ၢ်နီၤ. ဘၣ်ဆၣ်န့ၣ်န့ၣ် ကစၢ်ယွၤန့ၣ်န့ၣ် ပဃ့အီၤတစဲးဖိန့ၣ် အဝဲဟ့ၣ်ပှၤအါ ဟံၣ်တဖျၢၣ်န့ၣ် ပတဲလၢပကမၤဂ့ၤထီၣ်ဘၣ်ဆၣ်န့ၣ်န့ၣ်မ့ၢ်နီၤ ပဃဲၤလီၤဘၣ်ဒီဖျၢၣ်ခီဖျိလၢပအိၣ်န့ၣ်န့ၣ် ကစၢ်ယွၤဟ့ၣ်ပှၤန့ၣ် ပသူၣ်ထီၣ်ဘှီထီၣ်ဘၣ် တုၤခဲအံၤန့ၣ် ပဟံၣ်ဖိန့ၣ်န့ၣ် တဝံၤဒံးဘၣ်မ့ၢ်နီၤ, တဝံၤဒံးဘၣ် ဘၣ်ဆၣ်ပအိၣ်ဘၣ်သ့အဃိ ပစံးဘျုးပသ့ကစၢ်ယွၤလီၤ. ဟံၣ်တဖျၢၣ်အံၤန့ၣ် တံၤဖိသကိးဖိသ့ၣ်တဖၣ် ဟဲမၤစၢၤပှၤ ဟဲဂ့ၤဘါပှၤလီၤမ့ၢ်နီၤ. ဒီးတၢ်လၢပှၤတဲမ့ၢ်နီၤ ပှၤကညီအန့ဆၢၣ်လီၤမ့ၢ်နီၤ, ချီးမွမ်းခုနစ်ရက် ကဲ့ရဲ့ခုနစ်ရက် ကဲ့ရဲ့ခုနစ်ရက် ချီးမွမ်းခုနစ်ရက်, လၢပှၤဟံၣ် ပဟံၣ်ကလီၤပှီၢ်န့ၣ် ပှၤထံၣ်ယၤတထံၣ်ယၤတသ့ၣ်ညါဧိၤနီၤ, ပဘှီဒီးဟံၣ်ကစၢ်ယွၤအတၢ်သုတၢ် ပဘှီဒီးဟံၣ်ပသးခုဘၣ်ဆၣ်န့ၣ်မ့ၢ်နီၤ, ပနၢ်ဟူ ပဟးနၢ်ဟူတၢ်လၢန့ၣ်လၢန့ၣ်ဝံၤဒီး ပသးတမုာ်ဘၣ်မ့ၢ်နီၤ, ပသးတမုာ်ဘၣ်န့ၣ် ပနၢ်ဟူပှၤတဲလၢ သရၣ်စလဲဒၢၣ်တဂၤန့ၣ် ဟးဘါယွၤ ဟးဃ့တၢ်မၤဘူၣ် ဟဲက့ၤဘှီဒီးဟံၣ်, ပဟးနၢ်ဟူတၢ်လၢန့ၣ်လၢန့ၣ် မ့ၢ်ပဟံၣ်အတကျၢၤတနူၢ်ခါန့ၣ် ပှၤတထံၣ်ဘၣ်, ပဘှီဒီးပဟံၣ်ဒီးပှၤထံၣ်အမျိုးမျိုး မ့ၢ်နီၤ, အဃိသတးန့ၣ် ယသးတမုာ်ဘၣ် ပှၤတဘျီခီၣ်ယတဲ အပၢ် နဟးပသ့ၣ်နီၤလၢခံပူၤပှၢ်လၢ်ကျါ တၢ်သံတၢ်ပှၢ်တၢ်ဆူးတၢ်ဆါ, နဟးပသ့ၣ်နီၤ တထံၣ်န့ၣ် နဟဲက့ၤနဟးပသ့ၣ်နီၤ မတၤမးတဟဲကွၢ်နၤဘၣ်, ပှၤထံၣ်လီၤလၢနဟးဃ့တၢ်မၤဘူၣ်ဘၣ် ယတဲအီၤ, ဃ့လၢတၢ်မၤဘူၣ် ယကွၢ်ပှၤတရၢန့ၣ်မ့ၢ် အဟးထံၣ်တၢ်န့ၣ် ယတဲဝဲအဝဲ, အပၢ်န့ၣ်တဲယၤလဲၣ်န့ၣ် တဲမ့ၢ်နီၤ, တဘၣ်ဟးထံၣ်ပှၤညီတၢ်အၢတဂ့ၤ ထံၣ်ဂ့ၤစ့ၢ်ကီးမ့ၢ်နီၤ, အဝဲသ့ၣ်ထံၣ်ဝဲဒ်န့ၣ်အဃိသတးန့ၣ် ကထံၣ်ဒၣ်ဝဲမ့ၢ်နီၤ, တဘၣ်ဟးဆိကမိၣ်ကမၣ်တဂ့ၤ တဘၣ်သးဒိၣ်အီၤတဂ့ၤ, အပၢ်န့ၣ်တဲယၤမ့ၢ်လီၤ, ဘၣ်ယဲနာ်က့ ယကစၢ်န့ၣ် ယဘၣ်က့ၤပၢဂ့ၤယသးမ့ၢ်နီၤ, မၤဒ်လဲၣ်ဂ့ၤဒ်လဲၣ်ဂ့ၤလီၤ, ပှၤတဲဒ်လဲၣ်ဒ်လဲၣ်ဂ့ၤ ကစၢ်ယွၤဆိၣ်ဂ့ၤယၤအဃိခဲအံၤန့ၣ်မ့ၢ်နီၤ, ယဒိးန့ၢ်ဘၣ်ဟံၣ်ဃံလၤတဖျၢၣ် လၢနံၣ်သီလါသီအတီၢ်ပူၤ ယအိၣ်ဘၣ်လၢဟံၣ်အသီဖိလၢကစၢ်ယွၤ အဲၣ်ယၤဟ့ၣ်ယၤ တဝံၤဒံးဘၣ် ဘှီဒီးအဖၢမုၢ်လီၤ. အဃိသတးန့ၣ်န့ၣ် ယစံးဘျုးကစၢ်ယွၤဒိၣ်မး, အဃိသတးန့ၣ် ပတၢ်အိၣ်မူတၢ်လဲၤခီဖျိ ပခီၣ်ကါလၢပကခါန့ၣ်န့ၣ် ပပျံၤတၢ်အလီၢ်တအိၣ်ဘၣ်, ပဘၣ်ယိၣ်တၢ်အလီၢ်တအိၣ်ဘၣ်, ကစၢ်ယွၤအိၣ်ဒီးပှၤထီဘိတထံၣ်ဃီလီၤ. တၢ်တြီမၤတံာ်တာ်ထဲလဲၣ်ထဲလဲၣ်ဘၣ်ဆၣ်န့ၣ် ကစၢ်ယွၤတလဲၤသဒၣ်ပှၤဘၣ်. ပှၤကညီမ့ၢ်တဲပှၤဒ်လဲၣ်ဒ်လဲၣ်ဘၣ်ဆၣ်န့ၣ် ယွၤအိၣ်လၢပဂၢၢ်, ယွၤအိၣ်ကျၢၢ်မူဆူလၢပမဲာ်ညါ လၢကဟံးထီၣ်ဖီၣ်ထီၣ်ပစုထီဘိတထံၣ်ဃီန့ၣ်လီၤ. ပမ့ၢ်ကွၢ်လၢလံာ်စီဆှံပူၤ ပကထံၣ်ဘၣ်စီၤကံဒိၣ် စီၤကံဒိၣ်န့ၣ် ပထံၣ်ဘၣ်လီၤ. အဝဲကစၢ်ယွၤအိၣ်ဒီးအီၤထဲလဲၣ်န့ၣ် အဝဲမ့ၢ်ပှၤလၢအပာ်ဒိၣ်ယွၤ, မ့ၢ်ပှၤလၢအနာ်ယွၤ, မ့ၢ်ပှၤလၢအပျံၤကစၢ်ယွၤ. အဃိသတးန့ၣ်န့ၣ် တၢ်ဒုးတဘျီဘၣ်တဘျီန့ၣ်န့ၣ် အဝဲမၤနၢၤတၢ်ပထံၣ်ဘၣ်နီၤ. အဝဲမၤနၢၤတၢ်န့ၣ်ပထံၣ်ဘၣ်လီၤ. ဒီးလၢခံဒၣ်လဲာ်န့ၣ်န့ၣ် ကလဲၤဒုးဝဲဒၣ်ကီၢ်မံဒံၣ်, ပှၤမံဒံၣ်ဖိအဆၢကတီၢ်န့ၣ်န့ၣ် အဝဲပျံၤတၢ်ဘၣ်ယိၣ်တၢ်တူၢ်ဒၣ်လဲာ်လၢထၢဖှိၣ်ဝဲဒၣ်အသုးမုၢ်သံၣ်ဘိသ့ၣ်တဖၣ်အါမး, ဘၣ်ဆၣ်ကစၢ်ယွၤကွၢ်ဘီန့ၣ် ကစၢ်ယွၤတဲအီၤ နပှၤသ့ၣ်တဖၣ်အါမးလီၤ, မၤစှၤလီၤကွံာ်အီၤ. အဝဲန့ၣ်ပျံၤတၢ်န့ၣ် ဘၣ်ယိၣ်လၢလဲၤပှၤမ့ၢ်စှၤန့ၣ် ပှၤကမၤသံဘၣ်အီၤ, ပှၤကညီအန့ဆၢၣ် အပျံၤတၢ်လီၤ. ဘၣ်ဆၣ်ဒီးကစၢ်ယွၤဟ့ၣ်ဆူၣ်ထီၣ်အဂံၢ်ဘါ ကစၢ်ယွၤတဲအီၤဖဲန့ၣ်န့ၣ် ခီဖျိလၢအဝဲ အိၣ်ဒီးတၢ်နာ်ကျၢၢ်မူဆူတၢ်ပျံၤကစၢ်ယွၤ တၢ်ပာ်ဒိၣ်ကစၢ်ယွၤအဃိသတးန့ၣ်န့ၣ် လဲၤဒုးဝဲဒၣ် ထဲပှၤသုးမုၢ်ဖိ300န့ၣ်န့ၣ် အဝဲလဲၤမၤနၢၤကွံာ်ဝဲဒၣ်တၢ်န့ၣ်လီၤ. အဃိသတးန့ၣ်န့ၣ် တၢ်ပျံၤတၢ်ဘၣ်ယိၣ်သ့ၣ်တဖၣ်န့ၣ် ပမ့ၢ်ပာ်ထီၣ်လၢကစၢ်ယွၤအစုပူၤန့ၣ် ကစၢ်ယွၤကဖံးရှင်းန့ၢ်ပှၤခဲလၢာ်န့ၣ်လီၤ. ဒီးပမ့ၢ်ကွၢ်စ့ၢ်ကီးစီၤယိၤၡူ စီၤယိၤၡူန့ၣ် အမ့ၢ်ပှၤတဂၤလၢ အဝဲပျံၤတၢ်, အဝဲပျံၤတၢ်ဘၣ်ယိၣ်တၢ် ကဟံးထီၣ်ဖီၣ်ထီၣ်တၢ်ဖံးတၢ်မၤဝဲန့ၣ် ဘၣ်ယိၣ်ဘၣ်ဘှီတၢ်လီၤ. ဘၣ်ယိၣ်တၢ်အါမး မ့ၢ်ဟံးထီၣ်ဖီၣ်ထီၣ်တၢ်ဖံးတၢ်မၤအံၤန့ၣ် ကကဲထီၣ်လိၣ်ထီၣ်ကစီဒီဂၤ ကဘၣ်ယိၣ်ဘၣ်ဘှီတၢ်ပျံၤတၢ်ဒိၣ်မး. ဘၣ်ဆၣ်န့ၣ်န့ၣ် ကစၢ်ယွၤဟ့ၣ်ဆူၣ်ထီၣ်ဂံၢ်ဘါ ကစၢ်ယွၤတဲအီၤ တဘၣ်ပျံၤတၢ်တဂ့ၤ ဘၣ်ယိၣ်တၢ်တဂ့ၤ တဘၣ်ကွၢ်တၢ်ဆူနလီၢ်ခံတဂ့ၤ လဲၤလိၤလိၤ ယအိၣ်ဒီးနၤလီၤ. ကစၢ်ယွၤအတၢ်ဟ့ၣ်ဂံၢ်ဟ့ၣ်ဘါဒုးဆူၣ်ထီၣ်အဂံၢ်ဘါအဃိသတးန့ၣ်န့ၣ် အဝဲမ့ၢ်ပှၤလၢ အပာ်တ့ၢ်ကွံာ်ဝဲဒၣ်တၢ်ပျံၤတၢ်ဖုး အိၣ်ဒီးတၢ်နာ်ကစၢ်ယွၤအဃိသတးန့ၣ် ကစၢ်ယွၤဆှၢခီဖျိအီၤလၢအတၢ်ဖံးတၢ်မၤအတၢ်ဆှၢ ပှၤဂီၢ်မုၢ်သ့ၣ်တဖၣ်စ့ၢ်ကီးန့ၣ်လီၤ. အဃိသတးန့ၣ်န့ၣ် လၢလံာ်စီ ပကထံၣ်ဘၣ်စ့ၢ်ကီးလၢ ထါဖိလၢမ့ၢ်ထါထူထါယွၤအပူၤ ကစၢ်ယွၤမ့ၢ်ကစၢ်ယွၤလၢအသ့တၢ်လၢာ်, ကစၢ်ယွၤမ့ၢ်ကစၢ်ဒီးအိၣ်ဒီးစိကမီၤ အကဟုကညီၢ်အပူၤအပီၢ်န့ၣ် ပသ့ၣ်ညါဝဲဒၣ်, ဒီးထါန့ၣ်တဲဘၣ်ပှၤဒ်လဲၣ်န့ၣ် ယွၤထံယွၤတီအိၣ်တဂၤ, ယွၤအဒိအီၤတအိၣ်ဘၣ်, ယွၤတဂၤ ယွၤထံယွၤတီ ဒ်အီၤအိၣ်ယွၤတဂၤဃီနီၤ. အခီပညီန့ၣ်န့ၣ် ကစၢ်ယွၤအနီၢ်နီၢ်န့ၣ်န့ၣ် အိၣ်ဒၣ်ထဲတဂၤ, မ့ၢ်ယွၤတံၢ်နီၢ် မ့ၢ်ကစၢ်လၢအမ့ၢ်ကစၢ်နီၣ်ဂံၢ်တၢ, မ့ၢ်တၢ်အခီၣ်ထံးဒီးတၢ်ကတၢၢ်န့ၣ်လီၤ. အဃိသတးဒီးလၢပတၢ်အိၣ်မူ ပတၢ်ခီၣ်ကါဆူမဲာ်ညါန့ၣ်န့ၣ် ပသုတပျံၤတၢ်တဂ့ၤ, ကစၢ်ယွၤအိၣ်ဒီးပှၤ, ကစၢ်ယွၤအိၣ်ဒီးပှၤထီဘိတထံၣ်ဃီန့ၣ်လီၤ. လံာ်ယိၤၡူအဆၢဒိၣ်1 အဆၢဖိ 9 တဲဘၣ်ပှၤလီၤ. ယမၤလိာ်လံနၤလံတမ့ၢ်ဘၣ်ဧါ. ပာ်ဆူၣ်နသးဒီးတံတဟီၣ်တက့ၢ်. ပျံၤတၢ်တဂ့ၤ, ဘၣ်ယိၣ်တၢ်တဂ့ၤ. အဂ့ၢ်ဒ်အံၤ, ယွၤနကစၢ်အိၣ်ဒီးနၤ ဖဲနလဲၤတၢ်တပူၤလၢ်လၢ်လီၤ. အဃိသတးဒီး ပလဲၤတၢ်တပူၤလၢ်လၢ်န့ၣ် ပပျံၤတၢ်ဘၣ်ယိၣ်တၢ်အလီၢ်တအိၣ်ဘၣ်, ကစၢ်ယွၤအိၣ်ဒီးပှၤန့ၣ်လီၤ. တၢ်နီၤဖးဖိခံဘီတဘီန့ၣ် ဆူခီၣ်ကါသီကွၢ်တရံးတဂ့ၤ, ယွၤမ့ၢ်ပကစၢ်. ဆူခီၣ်ကါသီကွၢ်တရံးတဂ့ၤ, ယွၤမ့ၢ်ပကစၢ်. ပှၤမၤတၢ်ပြၢတခါမ့ၢ်နီၤ, ပှၤမၤတၢ်ပြၢတခါန့ၣ်မၤဒ်လဲၣ်န့ၣ်, ပှၤမၤဝဲဒၣ် ပှၤပိာ်ဝဲဒၣ်သ့ၣ်ဘၣ်မ့ၢ်နီၤ, ပှၤပိာ်ဝဲဒၣ်သ့ၣ်ဘၣ်ဖးထီဖိတဘိနီၤ, သ့ၣ်ဘၣ်ဖးထီဖိတဘ့ၣ်န့ၣ် ကအိၣ်ဒၣ်အံၤအံၤဖိလီၤ. ပှၤမၤတၢ်ပြၢတခါအံၤန့ၣ်ဒ်လဲၣ်န့ၣ် ပှၤပိာ်ဝဲဒၣ်, ပှၤလၢအပိာ်ဝဲဒၣ်သ့ၣ်ဘၣ်ဝဲအံၤလိၤလိၤဒီးတုၤဆူဘၣ်ခီ, တဘၣ်ပိာ်ယုၢ်ဘၣ် ကဘၣ်စိာ်ဃုာ်ဝဲဒၣ်ထံခွးမ့ၢ်နီၤ, ထံခွးတဘ့ၣ်, ကဘၣ်ဖီၣ်ဝဲဒၣ်ထံခွးတဘ့ၣ်ဒီး ကဘၣ်လဲၤလိၤလိၤတုၤလၢဝၤဘၣ်ခီ, ပှၤလၢအတုၤလၢဝၤဘးခီ အထံမ့ၢ်တလီၤဆံးနီတစဲးဘၣ်န့ၣ်န့ၣ် ပှၤကမၤလၤကပီၤအီၤလီၤ. ပှၤကမၤလၤကပီၤလီၤ ဖဲန့ၣ်န့ၣ်ပထံၣ်ဘၣ်လီၤ. တၢ်မၤလၤကပီၤစ့ၢ်ဒီးပှၤလီၤကီမ့ၢ်နီၤ, တၢ်ပြၢစ့ၢ်ဒီး ပှၤလဲၤနုာ်သတြီၤလီၤ, ပှၤလဲၤတဂၤတဂၤတဂၤ ပှၤလဲၤသတြီၤ, ပှၤလဲၤန့ၣ်န့ၣ် ပှၤလဲၤပိာ်ဝဲဒၣ်သ့ၣ်ဘၣ်တဘိန့ၣ်န့ၣ် ပှၤကွၢ် ပှၤပျံၤမ့ၢ်နီၤ, တုၤလၢတၢ်ခၢၣ်သးဘီန့ၣ် တၢ်ပျံၤတၢ်ဖုးလီၤ, မ့ၢ်ယကလီၤတဲာ်ဧါ, မ့ၢ်ယကဘၣ်မနုၤဧါ, ဘီန့ၣ်သူၣ်ကနီၤသးကနီၤ ကွၢ်တၢ်လၢကပၤ, ဒ်သိးတၢ်ပြၢအသိးစ့ၢ်ဒီး ပှၤအိၣ်လၢတၢ်ကပၤအါမး ပှၤဟ့ၣ်ဂံၢ်ဟ့ၣ်ဘါအါမးမ့ၢ်နီၤ, ဒီးပှၤလဲၤန့ၣ်န့ၣ် ပမ့ၢ်ဘၣ်တဲန့ၣ် တတုၤလၢကၢၢ်ခိၣ်နီတဂၤဘၣ်မ့ၢ်နီၤ, လီၤတဲာ်ကွံာ်လၢတၢ်ဖးဖီတဂၤတဂၤလီၤ. ဘၣ်ဆၣ်န့ၣ်လၢအကျါ သးစၢ်တဂၤန့ၣ်န့ၣ်မ့ၢ်နီၤ, စးထီၣ်လၢအဝဲ ပိာ်ထီၣ်ဝဲဒၣ်သ့ၣ်ဘၣ်တဘ့ၣ်အံၤမ့ၢ်နီၤ, စးထီၣ်လၢပိာ်သ့ၣ်ဘၣ်တဘ့ၣ်အံၤန့ၣ် အဝဲဖီၣ်ဝဲဒၣ် ထံခွါဝဲန့ၣ်ဒီး အဝဲကွၢ်လိၤလိၤတၢ်လၢအမဲာ်ညါလီၤ. လဲၤဝဲလီၤလိၤလိၤလီၤ တကွၢ်တၢ်နီတမံၤဘၣ်, ပှၤဟ့ၣ်ဂံၢ်ဟ့ၣ်ဘါ ပှၤကိးပသူအီၤနာ်က့ အဝဲတကွၢ်ဝဲဘၣ်. အဝဲလဲၤလိၤလိၤအဃိသတးန့ၣ် အဝဲလဲၤတုၤဝဲဒၣ်လၢအဖီတၢၢ် ဒီးအဝဲဒိးန့ၢ်ဘၣ်တၢ်လၤကပီၤအါမး. အဃိသတးန့ၣ် ပဝဲစ့ၢ်ကီးန့ၣ်န့ၣ်မ့ၢ်နီၤ, ပတၢ်အိၣ်မူတၢ်လဲၤခီဖျိ ပကလဲၤဆူကစၢ်ယွၤအအိၣ်န့ၣ် တၢ်ကွဲန့ၢ်လွဲန့ၢ်တၢ်ထုးလီၤဃံၤပှၤလၢပကပၤန့ၣ် ဝးတရံးပှၤလီၤ. ဘၣ်ဆၣ်န့ၣ်န့ၣ် ပမ့မ့ၢ်ပှၤတလၢ အကွၢ်လိၤလိၤဆူကစၢ်ယွၤအအိၣ် အိၣ်ဒီးတၢ်နာ်ကျၢၤမူဆူန့ၣ်န့ၣ် တၢ်ကီတၢ်ခဲ တၢ်ကွဲန့ၢ်လွဲန့ၢ်အကလုာ်ကလုာ်သ့ၣ်တဖၣ်န့ၣ်န့ၣ် ပကမၤနၢၤကွံာ်အီၤန့ၣ်လီၤ. ပမ့ၢ်လၢလံာ်စီဆှံဖိကထံၣ်ဘၣ်မ့ၢ်နီၤ, တချုးလၢကစၢ်ယွၤစံၣ်ညီၣ်ဝဲဒၣ်ဝ့ၢ်စဒိၣ်ဘၣ်နီၤ, ဝ့ၢ်စဒိၣ်ခါန့ၣ်န့ၣ် အဆိန့ၣ်န့ၣ် ကစၢ်ယွၤန့ၣ် အဝဲဟ့ၣ်ပလီၢ်ဝဲဒၣ် ဝ့ၢ်ဖိသ့ၣ်တဖၣ်မ့ၢ်နီၤ, ဟ့ၣ်ပလီၢ်ဝဲဝ့ၢ်ဖိသ့ၣ်တဖၣ်, ဃ့ၢ်ပူၤဖျဲးကွံာ်နသးသမူအဂီၢ်တက့ၢ်. ကွၢ်ကဒါက့ၤဆူနလီၢ်ခံတဂ့ၤ. ဃ့ၢ်ပူၤဖျဲးကွံာ်လၢနသးသမူအဂီၢ်တက့ၢ်. ကွၢ်ကဒါက့ၤဆူနလီၢ်ခံတဂ့ၤ. ကစၢ်ယွၤဟ့ၣ်ပလီၢ်ဝဲဒၣ်ဖဲန့ၣ်အဆၢကတီၢ်န့ၣ် ပထံၣ်ဘၣ်လၢအကျါန့ၣ် စီၤလိာ်အမါတဂၤန့ၣ်လီၤ. ဟီၣ်ခိၣ်အတၢ်သူၣ်လီသးကွံသ့ၣ်တဖၣ်အိၣ်ထီၣ်လၢအသးကံၢ်ပူၤတုၤဒၣ်လဲာ်လၢ အဝဲလီၤကီထွဲဝဲဒၣ်အဟံၣ်အဃီအတၢ်ဖိတၢ်လံၤ လီၤကီဟံၣ်ဃီတၢ်ဖိတၢ်လံၤဘီန့ၣ်န့ၣ် အဝဲမၤယံာ်မၤနီၢ်အသးလီၤ, မၤယံာ်မၤနီၢ်အသးလီၤ. လီၤကီဝဲတုၤဒၣ်လဲာ်လၢထူၣ်ဆၢထူၣ်ကတီၢ်ဝဲ ပှၤဘၣ်ဃ့ၢ်လံ အဝဲန့ၣ်န့ၣ် ဃ့ၢ်တခီခီ ကွၢ်လီၤအလီၢ်ခံလၢအတၢ်သးလီသ့ၣ်တဖၣ်န့ၣ် အိၣ်လၢအသးပူၤန့ၣ် ကွၢ်လီၤလီၢ်ခံ လၢခံန့ၣ် အဝဲကဲထီၣ်ဝဲဒၣ် အံသၣ်ထူၣ်လီၤ. အဃိ ပှၤမ့ၢ်မၤတၢ်ပိာ်ပှံပိာ်ပှီၢ် လၢလံာ်စီဆှံပူၤန့ၣ် ပှၤသံပှၤတနၢအုၣ်န့ၣ်မတၤလဲၣ်နီၤ, အန့ၣ်မ့ၢ်ဝဲဒၣ် စီၤလိာ်အမါန့ၣ်ပသ့ၣ်ညါမ့ၢ်နီၤ, အဝဲကဲထီၣ်ဝဲဒၣ်အံသၣ်ထူၣ်. အဃိသတးန့ၣ် တဘျီတခီၣ်ပဝဲစ့ၢ်ကီး ပမ့ၢ်တဲတၢ်မ့ၢ်နီၤ, ကွၢ်လၢနလီၢ်ခံ နကကဲထီၣ်အံသၣ်ထူၣ်, နကကဲထီၣ်အံသၣ်ထူၣ်ကက ပှၤတဲဒ်န့ၣ်မ့ၢ်နီၤ. အဃိသတးန့ၣ်န့ၣ် ပတၢ်ကွၢ်တရံးတၢ်လၢလီၢ်ခံ ပတၢ်အိၣ်တ့ၢ်လၢလီၢ်ခံ တၢ်ထုးဃၢသ့ၣ်တဖၣ်အံၤ ပမ့ၢ်ဝံအီၤန့ၣ်န့ၣ်အိၣ်ဒၣ် ပကဘှံးလီၤ, ပကလီၤဘှံးလီၤ. အဃိသတးန့ၣ်န့ၣ် ပကဘၣ်ပာ်တ့ၢ်ကွံာ်တၢ်လၢလီၢ်ခံ တၢ်တဂ့ၤတဝါသ့ၣ်တဖၣ် ပကဘၣ်ပာ်တ့ၢ်ကွံာ်အီၤန့ၣ်လီၤ. ပမ့ၢ်ကွၢ် ခံကရံၣ်သူး အဆၢဒိၣ် 5 အဆၢဖိ 12 ပူၤ ပကထံၣ်ဘၣ်စ့ၢ်ကီး လံာ်စီဆှံတဲဘၣ်ပှၤ, မၤသးဒ်န့ၣ်ဒီး ပှၤတဂၤဂၤမ့ၢ်အိၣ်လၢခရံာ်အပူၤဒီး မ့ၢ်မ့ၢ်တၢ်တ့အသီလီၤ. တၢ်လီၢ်လံၤတဖၣ်ပူၤကွံာ်ဝဲ, ကွၢ်ကွၢ်, တၢ်ခဲလၢာ်ကဲလၢအသီလံ. တၢ်လီၢ်လံၤသ့ၣ်တဖၣ်ပူၤကွံာ်ဝဲ, တၢ်ခဲလၢာ်ကဲလၢအသီလံ. ကစၢ်ယွၤဟ့ၣ်ပှၤတၢ်အသီ လၢပကဘၣ်စူးကါအီၤ, ပကဘၣ်သူအီၤ, တကးဒံးဘၣ် ပကဘၣ်ဟ့ၣ်က့ၤကစၢ်စ့ၢ်ကီးန့ၣ် ကစၢ်ယွၤဟ့ၣ်ပှၤတၢ်အသီလံ. ပတဟ့ၣ်က့ၤကစၢ်တၢ်အသီအံၤန့ၣ် ပကဘၣ်ဆိကမိၣ်လီၤက့ၤပသးစ့ၢ်ကီးန့ၣ်လီၤ. ပဘၣ်ဆိကမိၣ်လီၤက့ၤပသးစ့ၢ်ကီးန့ၣ်လီၤ. ဘၣ်မနုၤလဲၣ်န့ၣ် ပကဲပှၤကညီတဘျီတခီၣ်န့ၣ် ပတၢ်သူၣ်က့ၣ်သးကါသ့ၣ်တဖၣ်န့ၣ်အိၣ်, ယနီၢ်ကစၢ်ဒၣ်ယဲမ့ၢ်နီၤ, ယမၤကစၢ်ယွၤတၢ်မၤလီၤ. ဒ်အလီၢ်အိၣ်အသိးန့ၣ် ယတဲဃာ်ကစၢ်ယွၤ, ဒ်အလီၢ်အိၣ်အသိးန့ၣ်န့ၣ် ယကမၤ, ယမၤသ့န့ၣ် ယကမၤန့ၣ် ယအၢၣ်လီၤတ့ၢ်ဃာ်ကစၢ်ယွၤ, ဘၣ်ဆၣ်န့ၣ်မ့ၢ်နီၤ ယဲန့ၣ် ယစဲဃာ်ဘူးပှၤတၢ်ကမၣ်တဂၤမ့ၢ်နီၤ, ယစဲဃာ်ဘူးပှၤတၢ်ကမၣ်တုၤဒၣ်လဲာ်လၢယသးဟ့ပှၤတဂၤန့ၣ်န့ၣ် ယသးဟ့အီၤတုၤဒၣ်လဲာ်လၢ ယကွၢ်အီၤတမုာ်ဘၣ်. ယကွၢ်အီၤတမုာ်န့ၣ် ယသ့ၣ်ညါတၢ်ဝဲအံၤတဂ့ၤဘၣ်. တၢ်ဝဲအံၤတဂ့ၤဘၣ် ဘၣ်ဆၣ်န့ၣ်န့ၣ် ယမ့ၢ်ထံၣ်အီၤလၢကျဲမး, ယလဲၤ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  မ့ၢ်ထံၣ်အီၤလိၤလိၤလၢကျဲန့ၣ်န့ၣ် ယဃၣ်ကွံာ်ယမဲာ်လီၤ. ယမ့ၢ်ထံၣ်အဝဲနံၤပျါယၤန့ၣ်န့ၣ် ယတပာ်ထံၣ်ယသးဘၣ်. ယမၤဒ်န့ၣ်မ့ၢ်နီၤ, ယမၤဒ်န့ၣ် ယသ့ၣ်ညါတဂ့ၤဘၣ်န့ၣ် ယသ့ၣ်ညါမ့ၢ်န့ၣ် ယသးတပူၤန့ၣ်, ဘၣ်ဆၣ်န့ၣ်န့ၣ်မ့ၢ်နီၤ, ယသးဒိၣ်အီၤ ယသးဆါအီၤတုၤဒၣ်လဲာ်လၢ ယကွၢ်မဲာ်တမံၤဘၣ်န့ၣ်န့ၣ် ယဃ့ဘါထုကဖၣ်လီၤ. တဘျီန့ၣ် ယဃ့ဘါထုကဖၣ်ကစၢ်ယွၤ, ဝံသးစူၤမၤစၢၤယၤလၢ ခရံာ်အသးကအိၣ်လၢယပူၤဒီး ယကွၢ်ပှၤတဂၤအံၤန့ၣ် ကလိၤက့ၤဝဲ, ဒီးယတၢ်သးဟ့သ့ၣ်တဖၣ်ကဟါမၢ်ကွံာ်ဝဲန့ၣ် ယဃ့ဘါထုကဖၣ်ကစၢ်ယွၤထီဘိနီၤမး, ဒီးကစၢ်ယွၤအဘျုးအဖှိၣ်မ့ၢ်နီၤ, ယအၢၣ်လီၤဒူပူၤလီၤ. ကစၢ်ယွၤအဘျုးအဖှိၣ်အဃိသတးဒီး လၢနံၣ်သီလါသီပူၤဘီန့ၣ်န့ၣ်မ့ၢ်နီၤ, ယတၢ်ဃ့ကညးကစၢ်ယွၤအသိးန့ၣ် ကစၢ်ယွၤ တၢ်သူၣ်ခံသးခံသ့ၣ်တဖၣ်န့ၣ် ကစၢ်ယွၤအီၣ်ဝဲကွံာ်ခဲလၢာ်ဘီန့ၣ်န့ၣ်မ့ၢ်နီၤ, ယပာ်လီၤယသးအသိး ဒ်သိးနံၣ်သီလါသီ ယကအိၣ်မူလၢတၢ်အိၣ်မူအသီအသိးမ့ၢ်နီၤ, ပှၤတဂၤန့ၣ်စ့ၢ်ကီးန့ၣ်န့ၣ် ယမ့ၢ်ထံၣ်အီၤဆိ ယက့ၤနံၤကမှံက့ၤကဲမ့ၢ်နီၤ, ယက့ၤနံၤကမှံက့ၤကဲလံ, ဒီးယတပာ်ယသးပူၤတၢ်နီတမံၤလၢၤဘၣ်, ယပာ် တ့ၢ်ကွံာ်လံလီၤခံ 2023 နံၣ် အတၢ်သးဟ့တဟါန့ၣ် ပာ်တ့ၢ်ကွံာ်အီၤန့ၣ်လံမ့ၢ်နီၤ. အဃိသတးန့ၣ်န့ၣ် ပစံးဘျုးကစၢ်ယွၤလီၤ. အဃိသတး ပတၢ်အိၣ်မူတၢ်လဲၤခီဖျိန့ၣ်န့ၣ် တၢ်မၤသးဒ်လဲၣ်ဒ်လဲၣ်ဘၣ်ဆၣ်န့ၣ်န့ၣ် တၢ်အသီအသီသ့ၣ်တဖၣ်န့ၣ်န့ၣ် ကကဲဘျုးကဲဖှိၣ်ဝဲအဂီၢ်န့ၣ်န့ၣ် ပကဘၣ်ဟံးဃာ်ပၢဃာ်န့ၣ်လီၤ. ဘၣ်မနုၤလဲၣ်န့ၣ် တၢ်လီၢ်လံၤက့ၤတၢ်သီဟဲနီၤ, တၢ်လီၢ်လံၤက့ၤတၢ်သီဟဲလီၤ. တၢ်တဂ့ၤတဝါသ့ၣ်တဖၣ်မ့ၢ်အိၣ်တ့ၢ် တၢ်အသီသ့ၣ်တဖၣ်ဟဲဝဲ. ညီနုၢ်ယၤနာ်က့မ့ၢ်နီၤ, ယဟးဟ့ၣ်ဂံၢ်ဟ့ၣ်ဘါယတံၤသကိးသ့ၣ်တဖၣ်သ့မးသ့, ယၤန့ၣ် ယသးအီၤန့ၣ်ပှဲၤသံလီၤ, ယဟ့ၣ်ဂံၢ်ဟ့ၣ်ဘါတၢ်သ့မးသ့, ယဟ့ၣ်ဂံၢ်ဟ့ၣ်ဘါသ့စိၤဘၣ်မ့ၢ်, ယသးန့ၣ်ဆၢၣ်ဆၢလၢယကဘၣ်ဟ့ၣ်ဂံၢ်ဟ့ၣ်ဘါပှၤညီ, ပှၤလၢအသးတမုာ်န့ၣ် ယအဲၣ်ဒိးတဲဟ့ၣ်ဂံၢ်ဟ့ၣ်ဘါအီၤန့ၣ်န့ၣ် အိၣ်လၢယသးပူၤဒီးတဘျီဃီန့ၣ် ပှၤမ့ၢ်ဟဲတဲယၤဒ်အံၤဒ်သိး ယတဲအီၤ, အိနီၤ, လေမုန်တိုင်းပြီးရင် လေညင်းလာလိမ့်မယ် မပူနဲ့နီၤ. ထီဘိန့ၣ် ယဟးဟ့ၣ်ဂံၢ်ဘါပှၤညီ ယတဲပှၤညီဒ်န့ၣ်, အဃိသတးတဘျီတခီၣ်န့ၣ် ယကစၢ်နာ်က့ ယမ့ၢ်တုၤတၢ်စိၤ တၢ်ကတိၤဝဲန့ၣ်န့ၣ် ယက့ၤတြီနုာ်က့ၤလၢယသးပူၤမ့ၢ်နီၤ, က့ၤတြီနုာ်လၢယသးပူၤလီၤ. အဃိသတးန့ၣ်န့ၣ် တၢ်လၢအဂ့ၤသ့ၣ်တဖၣ်န့ၣ် ပကဟံးဃာ်ပၢဃာ်န့ၣ်န့ၣ် မ့ၢ်ဝဲဒၣ် ပမူပဒါလၢပကဟံးဃာ်ပၢဃာ်န့ၣ်လီၤ. ပတၢ်ဖံးတၢ်မၤ ပဝဲသ့ၣ်တဖၣ်န့ၣ်မ့ၢ်နီၤ, ပဟံၣ်ဖိဃီဖိမ့ၢ်ဘၣ်တဲတရီန့ၣ် တၢ်ဖံးတၢ်မၤတအိၣ်ဘၣ်, ယၤဂီၤ ယဝၤဂီၤ ယမိၢ်ယပၢ်ဂီၤ တၢ်ဖံးတၢ်မၤဒီးစံးဘှါယ့ဒိၣ်ဒိၣ်မုၢ်တၢ်တအိၣ်နီတမံၤဘၣ်. ဘၣ်ဆၣ်ကစၢ်န့ၣ် အဲၣ်ပသ့ပှၤလီၤဘီလီၤမုၢ်လီၤ, နာ်န့ၢ်ပသ့ပှၤဒီး ဒုးမၤပှၤလၢအတၢ်မၤ ကစၢ်ယွၤအတၢ်မၤန့ၣ်မ့ၢ်တၢ်မၤလၢအဖးဒိၣ်တခါလီၤမ့ၢ်နီၤ. ဘၣ်ဆၣ်န့ၣ် ကစၢ်ယွၤန့ၣ်န့ၣ် ပတဲလၢပတၢ်မၤတအိၣ်ဘၣ်န့ၣ်န့ၣ် ကစၢ်ယွၤဟ့ၣ်ပှၤတၢ်မၤဝဲအံၤန့ၣ် မ့ၢ်တၢ်မၤလၢအဖးဒိၣ်ဘၣ်ဆၣ်န့ၣ်န့ၣ် ပဟ့ၣ်လီၤပသးဆံးကိာ်ဖိမးတကဲဘၣ်မ့ၢ်နီၤ, တလၢပှဲၤဘၣ်. ပဟ့ၣ်ဆၢက့ၤကစၢ်ယွၤတလၢတပှဲၤဘၣ်. ဘၣ်ဆၣ်န့ၣ် ကစၢ်ယွၤအဲၣ်ပှၤဒိၣ်မးမ့ၢ်နီၤ, ပဟ့ၣ်အီၤပံတတံလီၤအဝဲသ့ၣ်ပှၤ ဟ့ၣ်ပှၤအါမးလီၤမ့ၢ်နီၤ. အဃိသတးန့ၣ်န့ၣ် ပစံးဘျုးကစၢ်ယွၤအဘျုးဖှိၣ်ဒိၣ်မး. လီၤအဃိသတးန့ၣ်န့ၣ် တဘျီတခီၣ် ယသ့ၣ်နီၣ်က့ၤလီၤ. ပမၤတၢ်သးခုကစီၣ်အတၢ်မၤန့ၣ်န့ၣ် တၢ်ဆီၣ်ဘံၣ်ဆီၣ်ဘၢစိၤ တၢ်မၤကွၢ်သ့ၣ်တဖၣ်မ့ၢ်နီၤ, တၢ်မၤကွၢ်သ့ၣ်တဖၣ်ခီဖျိတၢ်ကတိၤဧါ ခီဖျိလၢ တၢ်ဟူးတၢ်ဂဲၤဧါန့ၣ်န့ၣ် ပထံၣ်ဘၣ်အါမးမ့ၢ်နီၤ, ပထံၣ်ဘၣ်အါမးလီၤ. ဘၣ်ဆၣ်န့ၣ်န့ၣ် ပမ့ၢ်ပာ်ပသး ပမ့ၢ်ဒိးအါလီၤပသးလၢကစၢ်ယွၤအစုပူၤန့ၣ်န့ၣ် တၢ်သ့ၣ်တဖၣ်အံၤန့ၣ်မ့ၢ်ဒၣ်တၢ်ဆံးကိာ်ဖိလီၤ. အဃိသတးန့ၣ်န့ၣ် ပသုတမ့ၢ်ပှၤလၢအကွၢ်တရံးတၢ်စုလီၢ်ခံ ဒီး စၢဃာ်တၢ်ဝံတၢ်ယိးဃၢသ့ၣ်တဖၣ်လၢပကီၢ်လိၤတဂ့ၤ. ပတၢ်ဝံတၢ်ယိးဝဲအံၤန့ၣ် ပကပာ်ထီၣ်လၢကစၢ်ယွၤအအိၣ်, ဒီးကစၢ်ယွၤန့ၣ်န့ၣ် အဝဲသုးကျဲၤတၢ်လၢပဂီၢ်ထီဘိတထံၣ်ဃီလီၤ. အဃိသတးန့ၣ်န့ၣ် ပကဘၣ်သ့ၣ်ညါကစၢ်ယွၤအဘျုးအဖှိၣ်တၢ်ဆိၣ်ဂ့ၤန့ၣ်လီၤ. ဘၣ်မနုၤန့ၣ် ထးဖိတဲဝဲဒၣ်မ့ၢ်နီၤ, ယွၤကဲယွၤတအိၣ်ကလီ, ယွၤကဲယွၤကူၣ်ထီၣ်ဖးလီၤ, ယွၤကဲယွၤတအိၣ်တဂၤ, ယွၤကဲယွၤကူၣ်ထီၣ်ဖးမး. ကစၢ်ယွၤလၢပဘါအီၤတဂၤအံၤန့ၣ် အဝဲန့ၣ် အိၣ်ဒၣ်အတၢ်ဘၣ်ဆၣ်န့ၣ်န့ၣ် တအိၣ်ကလီဘၣ်. အဝဲကူၣ်ထီၣ်ဖးလီၤလၢအဝဲအဖိအလံၤသ့ၣ်တဖၣ်အတၢ်အိၣ်မူအတၢ်ရဲၣ်ကျဲၤခါဆူမဲာ်ညါ ကစၢ်ယွၤန့ၣ် ပမ့ၢ်ဘၣ်တဲနီၤ, ပဝဲသ့ၣ်တဖၣ်ပကအုကစွါလၢပဘၣ်မၤ, ပဘၣ်ကွၢ်ပဟံၣ်ပဃီဧါ, ပဘၣ်မၤတၢ်မနုၤန့ၣ် ပကအုကစွါလီၤ. ပမ့ၢ်က့ၤဆိကမိၣ်က့ၤ ကစၢ်ယွၤတဂၤအံၤန့ၣ် ဘၣ်ကွၢ်လီၤပသ့ဟီၣ်ခိၣ်ဖျၢၣ်တဖျၢၣ်အံၤ မူဒါအိၣ်ပသ့လၢအခိၣ်လိၤနီၤ, ပမ့ၢ်ကွၢ်န့ၣ်န့ၣ် မူဒါအိၣ်ပသ့လၢအခိၣ်လိၤလီၤ. ဘၣ်မနုၤလဲၣ်န့ၣ် နီၢ်တဂၤတဂၤအတၢ်အိၣ်မူအိၣ်ဂဲၤန့ၣ်န့ၣ် အဝဲဘၣ် plan ဝဲ ဘၣ်ကျဲၤဝဲ ဘၣ်သုးဘၣ်ကျဲၤဝဲ တအိၣ်ကလီနီတစဲးဘၣ်. သုးကျဲၤတၢ်လၢပဂီၢ်လၢအကတီၢ်ဘၣ်ကတီၢ်ဘၣ်ဝဲအံၤန့ၣ်န့ၣ် ပမ့ၢ်ဆိကမိၣ်က့ၤဝဲနီၤ ပတၢ်မၤဝဲန့ၣ်တမ့ၢ်တၢ်နီတမံၤဘၣ်. ကစၢ်ယွၤအဲၣ်ဝဲပှၤဟီၣ်ခိၣ်ဖိသ့ၣ်တဖၣ်န့ၣ်န့ၣ် ထီဘိအဝဲတမံခ့ဘၣ် ကတဲာ်ကတီၤတၢ်လၢပဂီၢ် ရဲၣ်ကျဲၤတၢ်လၢပဂီၢ် ပကဘၣ်လဲၤပကဘၣ်မၤန့ၣ်န့ၣ် ready န့ၣ်န့ၣ် အဝဲကွဲးဃာ်ဝဲလၢအစရီပူၤခဲလၢာ်ခဲဆ့လံ. အဃိသတးဒီးပဝဲသ့ၣ်တဖၣ်ပတၢ်အိၣ်မူန့ၣ် ပသုတမ့ၢ်ပှၤသ့ၣ်တဖၣ်လၢ အိၣ်ဒီးတၢ်ပျံၤတၢ်ဖုးလၢပခီၣ်ကါအသီအဂီၢ်တဂ့ၤ, ပသုတမ့ၢ်ပှၤသ့ၣ်တဖၣ်စ့ၢ်ကီးလၢ ကွၢ်တရံးတၢ်ဆူလီၢ်ခံတဂ့ၤအဂီၢ်န့ၣ်န့ၣ် ပကဘၣ်ပာ်သူၣ်ပာ်သးန့ၣ်လီၤ. ဒီးနံၣ်သီလါသီဝဲပဝဲပဟံၣ်ဖိဃီဖိန့ၣ် နံၣ်သီလါသီစိၤ အမိၢ်အပၢ်ဃုထၢထီၣ်ဝဲဒၣ် လံာ်စီဆှံအဆၢ လၢအမ့ၢ်ပမီထိၣ် ဒီးအပၢ်န့ၣ်ကွဲးထီၣ်ဝဲတၢ်သးဝံၣ်ဖိမ့ၢ်နီၤ, တနံၣ်ဘၣ်တနံၣ်န့ၣ် ပအိၣ်ဒီးပဟံၣ်ဖိဃီဖိ အမီထိၣ် လံာ်စီဆှံဒီးတၢ်သးဝံၣ် ပဃုထၢထီၣ်ကိးနံၣ်ဒဲးမ့ၢ်နီၤ. တနံၤညါအံၤစ့ၢ်ကီး ယနီၢ်ကစၢ်ဒၣ်ယဲ ယအဲၣ်ဒိး ဟ့ၣ်ဂံၢ်ဟ့ၣ်ဘါတၢ်ဂ့ၢ်လၢယဟံၣ်ဖိဃီဖိသ့ၣ်တဖၣ်, ယဟံၣ်ဖိဃီဖိအမီထိၣ် ဒီးအတၢ်သးဝံၣ်အဃိသတးန့ၣ်န့ၣ်မ့ၢ်နီၤ, ယတဲတၢ်ဂ့ၢ်ဝဲအံၤလီၤ. လၢအမ့ၢ်ဝဲဒၣ်ဝံယၡါယၤ 41 အဆၢဖိ 10 အံၤန့ၣ်လီၤ. အဃိသတးန့ၣ်န့ၣ် ခဲအံၤန့ၣ်မ့ၢ်နီၤ ပကမၤကတၢၢ်က့ၤ ယကမၤကတၢၢ်က့ၤ ယတၢ်ဟ့ၣ်ဂံၢ်ဟ့ၣ်ဘါ အဝဲအံၤလၢပဟံၣ်ဖိဃီဖိအတၢ်သးဝံၣ် အဝဲအံၤစ့ၢ်ကီးန့ၣ်လီၤ. မ့ၢ်နီၤ ပကဒိကနၣ်အဖျၢၣ် တၢ်သးဝံၣ်ဝဲန့ၣ်အိၣ်ဒၣ် ယပၢ်ကွဲးလီၤ. ယပၢ်န့ၣ် အဝဲမ့ၢ်တကွဲးန့ၣ်တကွဲး အမိၢ်မ့ၢ်ဃုထၢလံာ်စီဆှံဝံၤန့ၣ် အဝဲအတၢ်သးဝံၣ်ဘၣ်ဝံၤ, အတၢ်သးဝံၣ်ဘၣ်ဝံၤတဘျီတခီၣ် ကစၢ်မၤတဘၣ်အီၤနီၤ အမိၢ်တဲ အဝဲန့ၣ် ဒ်လဲၣ်ဒ်လဲၣ်မ့ၢ်နီၤ ပသးဝံၣ်ဘၣ် တၢ်သးဝံၣ်မၤလၤကပီၤဘၣ်ကစၢ်ယွၤ အဃိသတးဒီး ပကကနၣ်ဘၣ် သးဝံၣ်အဖျၢၣ်ဝဲအံၤ အတၢ်တဲပှၤ ဒီးပကမ့ၢ်ပှၤသ့ၣ်တဖၣ်လၢ ဟံးန့ၢ်တၢ်ဟ့ၣ်ဂံၢ်ဟ့ၣ်ဘါတၢ်ဂံၢ်တၢ်ဘါလၢကစၢ်ယွၤ, ပသုတကွၢ်တၢ်လၢလီၢ်ခံနီတဘျီတဂ့ၤ, ပကပာ်ဆူၣ်ပဂံၢ်ဘါ, ပကလဲၤတၢ်လၢယွၤအဂံၢ်ဘါဒီးကစၢ်ယွၤကဆိၣ်ဂ့ၤပှၤ, ပကမၤန့ၢ်အီၤကဲပူၤဒုၣ်ပူၤဒါ နၢၤဒုၣ်နၢၤဒါ လၢဒ်သိးလါသီ ကစၢ်ယွၤကဆိၣ်ဂ့ၤပှၤလၢပတၢ်အိၣ်မူထီဘိတထံၣ်ဃီန့ၣ်တက့ၢ်. ပစံးဘျုးဘၣ်က့ၤ ပဝဲၢ်မုၣ်သရၣ်မုၣ်ဒီးဟံၣ်ဖိဃီဖိဒူၣ်ဖိထၢဖိကိးဒံနီၢ်ဂၤဒဲး စးထီၣ်လၢဒိၣ်တုၤလၢဆံး လၢဟ့ၣ်ဂံၢ်ဟ့ၣ်ဘါပှၤလၢကစၢ်ယွၤကလုၢ်ကထါ, ဒီးတကးဒံးဘၣ် တၢ်သးဝံၣ်အဖျၢၣ်ဖိလၢသ့ၣ်တဖၣ် လၢပကနာ်အီၤန့ၣ် ကဲထီၣ်စ့ၢ်ကီးသးတၢ်ဂံၢ်တၢ်ဘါ လၢမုၢ်မဆါတနံၤအံၤ ပတၢ်လဲၤခီဖျိကွၢ်ဆၢၣ်မဲာ် ဒီးတၢ်ပျံၤတၢ်ဖုး တၢ်ကီတၢ်ခဲသ့ၣ်တဖၣ်ဒီး အိၣ်ဝးတရံးပှၤလီၤ. ဘၣ်ဆၣ်သနာ်က့ဒီး တနံၤညါအံၤ ကစၢ်ယွၤကလုၢ်ကထါစံးဘၣ်ပှၤလၢ ပျံၤတၢ်တဂ့ၤ, ကွၢ်တရံးတၢ်တဂ့ၤ, မ့ၢ်တခီန့ၣ် ကစၢ်ယွၤအိၣ်ဒီးပှၤ, ဒီးကစၢ်ယွၤမ့ၢ်ကစၢ်လၢလၢဝဲပှဲၤဝဲ, ဒီးထုးဝဲတီၤဝဲ ဒိးန့ၢ်ဒံးကယဲၢ်တၢ်ကီတၢ်ခဲခဲလၢာ်အဃိသတးဒီး, မ်ပကမ့ၢ်ပှၤသ့ၣ်တဖၣ်လၢ ဟံးန့ၢ်သကိးသးတၢ်ဂံၢ်တၢ်ဘါ, ဒီးပကစိာ်မူစိာ်ဂဲၤ, ဒီးပတၢ်အိၣ်မူခါဆူညါန့ၣ် ပလဲၤခီဖျိကသ့ကန့ၢ်အဂီၢ်န့ၣ် မ့ၢ်ယတၢ်ဆီၣ်ထွဲက့ၤဝဲဒၣ် တၢ်ကစီၣ်အခံန့ၣ်လီၤ. စံးဘျုးဘၣ်က့ၤပသရၣ်မုၣ် ဒီးဟံၣ်ဖိဃီဖိဒူၣ်ဖိထၢဖိကိးဒံနီၢ်ဂၤဒဲးန့ၣ်လီၤ. ဒီးဆၢကတီၢ်ခဲအံၤန့ၣ် ပကလဲၤဆူတၢ်ထၢဖှိၣ်ဆၢကတီၢ်န့ၣ်လီၤ. ဖဲတၢ်ထၢဖှိၣ်ဆၢကတီၢ်န့ၣ် ပကနၢ်ဟူဘၣ်စ့ၢ်ကီးတၢ်သးဝံၣ်အမုာ်ဖိလၢ ပဖိမုၣ်သိဝါဖိအအိၣ်န့ၣ်လီၤ. ဒီးအဆိကတၢၢ်ဒုန့ၣ် ပကလုၢ်ထီၣ်ပတၢ်မၤဘူၣ် စံးဘျုးနၤလီၤတၢ်အဲၣ်ပၢ်သးစီဆှံယွၤကစၢ်ဧၢ, လၢပတၢ်အိၣ်မူပူၤ ကစၢ်ယွၤစိာ်ဆၢခီဖျိပှၤ, ဒီးကစၢ်ယွၤဟ့ၣ်ဂံၢ်ဟ့ၣ်ဘါပှၤ, ဒီးကစၢ်ယွၤဒုးကူဒုးသိးပှၤ, ဒီးကစၢ်ယွၤလုၢ်အီၣ်လုၢ်အီပှၤ, ဒီးပအိၣ်ဘၣ်လၢပဟံၣ်ပဃီ, ပအီၣ်ဘၣ်အီဘၣ်ကူဘၣ်သိးဘၣ်, ပအိၣ်ဘၣ်ဆိးဘၣ်, ဂ့ၤဂ့ၤဘၣ်အဃိဒီးပသးခုဒီးစံးဘျုးဘၣ်ကစၢ်ယွၤအဘျုးအဖှိၣ်ဒိၣ်မးန့ၣ်လီၤ. ဒီးပဒီပုၢ်ဒီဝဲၢ်တနီၤ ဘၣ်ကွၢ်ဆၢၣ်မဲာ်ဒီးတၢ်ကီတၢ်ခဲ, တၢ်ဒုးတၢ်ယၤသူၣ်လီၤသူၣ်ကျဲ, ဃ့ၢ်မှံဟးဖျိး, ဒီပုၢ်ဒီဝဲၢ်တနီၤ ဘၣ်ကွၢ်ဆၢၣ်မဲာ်ဒီးတၢ်သးဝံၣ်လီၤဒိ, ဒီးတၢ်ဆူးတၢ်ဆါအၢသီ, ဒီးဘၣ်အိၣ်လၢတၢ်ကီတၢ်ခဲ, တၢ်နးတၢ်ဖှီၣ်တၢ်ပျံၤတၢ်ဖုးအပူၤလီၤ. ဘၣ်ဆၣ်သနာ်က့ဒီး ပဝဲဖိမုၣ်ဖိခွါလၢဆၢကတီၢ်နၣ်ရံၣ်အံၤ ပဝဲတဂၤဒီးကိးဒံနီၢ်ဂၤဒဲး ပမ့ၢ်ပှၤသ့ၣ်တဖၣ်လၢ ဘၣ်ဘျုးဘၣ်ဖှိၣ်ဘၣ်ဆိၣ်ဂ့ၤ, ဒီးအလီၢ်အိၣ်လၢပကဘၣ်စံးဘျုးက့ၤကစၢ်အါမး, ဒီးအလီၢ်အိၣ်လၢပကဘၣ်ဟ့ၣ်ဆၢက့ၤကစၢ် လၢပတၢ်အိၣ်မူပူၤန့ၣ်အါမးလီၤ. ဘၣ်ဆၣ်သနာ်က့ဒီးပၢ်သးဘိယွၤဧၢ, ပအၢၣ်လီၤပတၢ်သရူးတၢ်ကမၣ်လီၤ. ပမ့ၢ်ဖိဂံၢ်စံးဘါစၢ်လီၤ. အဃိသတးဒီးပတၢ်ဟ့ၣ်ဆၢက့ၤကစၢ်အံၤန့ၣ် မ့ၢ်တလၢတပှဲၤဘၣ်ဒီးဝံသးစူၤ ပျၢ်ကလီဘၣ်န့ၢ်ပတၢ်သရူးတၢ်ကမၣ်, ဒီးပတၢ်အိၣ်မူခါဆူညါ ပကမ့ၢ်ဖိသ့ၣ်တဖၣ်လၢ ဟ့ၣ်ဆၢဘၣ်က့ၤကစၢ်ယွၤအါန့ၢ်ဒိၣ်န့ၢ်ဒံးအလီၢ်, ဒီးပကမ့ၢ်ဖိသ့ၣ်တဖၣ်လၢမူမၤလၤကပီၤကစၢ်ယွၤ, ဒီးပကအုၣ်ဘၣ်ကစၢ်ယွၤအတၢ်မၤဂ့ၤသ့ၣ်တဖၣ်, ဒီးပကကဲထီၣ်တၢ်အုၣ်သးတၢ်ကပီၤအဂ့ၤကတၢၢ် လၢပှၤလၢလိၣ်ဘၣ်ပတၢ်မၤစၢၤကသဲးန့ၣ် ပၢဆှၢဒီးမၤစၢၤဘၣ်န့ၣ်တက့ၢ်. ဒီးဆၢကတီၢ်နၣ်ရံၣ်အံၤ လၢပတၢ်သူၣ်ဘူၣ်သးစူၤစးခီၣ်ထံးမဲာ်ညါ ပဟဲစိာ်က့ၤတၢ်မၤဘူၣ်မၤတီၢ်သ့ၣ်တဖၣ်, ဒီးတၢ်မၤဘူၣ်မၤတီၢ်သ့ၣ်တဖၣ်ဒုးကဟဲဝဲဒၣ်လၢကျဲအါဘိလီၤ. မ့ၢ်တကဆှီဘၣ်ဒီးဝံသးစူၤ ကစၢ်ကသ့ဝါမၤကဆှီက့ၤအီၤ, ဒီးကစၢ်ယွၤကမၤအါထီၣ်က့ၤအီၤ, ဒီးကစၢ်ယွၤကသူလၢ်ဘၣ်လၢကစၢ်ယွၤဘီမုၢ်တၢ်ဒိၣ်ထီၣ်လဲၤထီၣ်ထီၣ်အပူၤ, ဒီးကစၢ်ကဆိၣ်ဂ့ၤဘၣ်က့ၤခိၣ်နၢ် လၢသူၣ်ကျဲရဲၣ်ကျဲၤ တၢ်မၤဘူၣ်အကျိၤအကွာ် ဒီးသူလၢ်ဘၣ် တၢ်မၤဘူၣ်အကျိၤအကွာ်သ့ၣ်တဖၣ်အံၤ ကသူဝဲဒ်တၢ်ဘၣ်ကစၢ်ယွၤသးသ့န့ၣ် ပၢဆှၢဒီးမၤစၢၤဘၣ်န့ၣ်တက့ၢ်. ဒီးပစံးဘျုးစ့ၢ်ကီး မိၢ်ပၢ်ဒီပုၢ်ဒီဝဲၢ် ဒီးပှၤလၢမၤသကိးတၢ်ဒီးပှၤတဂၤဒီးကိးဒံနီၢ်ဂၤဒဲး လၢတၢ်သးခုကစီၣ်တၢ်ဖံးတၢ်မၤ ဒ်တၢ်သ့တၢ်လၢ်လၢအိၣ်ဒီးပှၤ, တနီၤလၢဂံၢ်လၢဘါ ဟ့ၣ်လီၤသး, တနီၤလၢကျိၣ်လၢစ့ ဒီးတၢ်ဟ့ၣ်မၤဘူၣ်မၤတီၢ် ခီဖျိလၢ ပှၤဘၣ်ကီဘၣ်ခဲသ့ၣ်တဖၣ် ပှၤလၢအလိၣ်ဘၣ်တၢ်မၤစၢၤသ့ၣ်တဖၣ်အဂီၢ်မ့ၢ်ဂ့ၤ, ဒီးတၢ်ဆံဆဲၣ်ပူတလါတၢ်ဟ့ၣ် ဟူတစရီအတၢ်ဟ့ၣ် သံၣ်ဧိၤဖီဧိၤတၢ်မၤဃံမၤလၤသရိာ်စိမိၣ်ပူၤ, ဒီးတၢ်ပီးတၢ်လီတၢ်လၢအလိၣ်လၢ ကစၢ်ယွၤဘီမုၢ်တၢ်သးခုကစီၣ်တၢ်ဖံးတၢ်မၤပူၤန့ၣ် ဒ်တၢ်လၢအလိၣ်တၢ်လၢအကြၢးအဝဲသ့ၣ်တဖၣ်ထံၣ် ဒီးဟ့ၣ်ဆၢဘၣ်က့ၤဝဲကစၢ်အသိးန့ၣ် ကဒိးန့ၢ်ဘၣ်က့ၤသးအတၢ်ဂံၢ်တၢ်ဘါ, ကဒိးန့ၢ်ဘၣ်က့ၤတၢ်သူၣ်ခုသးခု, ဒီးခါဆူညါ ကမ့ၢ်ကစၢ်ဖိမုၣ်ခွါသ့ၣ်တဖၣ်လၢ မူဒီးမၤလၤကပီၤကစၢ်ယွၤအါန့ၢ်ဒိၣ်န့ၢ်ဒံးအလီၢ်, ဒီးလီၤဆီဒၣ်တၢ် ပတၢ်ဟ့ၣ်ဆၢက့ၤကစၢ်အံၤန့ၣ် သုတမ့ၢ်လၢနီၢ်ခိ ထဲတမံၤတဂ့ၤမ့ၢ်တခီန့ၣ် လၢသူၣ်လၢသးတၢ်မ့ၢ်တၢ်တီ, ပကမ့ၢ်ဖိသ့ၣ်တဖၣ်လၢလုၢ်ထီၣ်ပာ်စီဆှံက့ၤပသး, ဒီးပကဟ့ၣ်ဆၢဟ့ၣ်ကတီၢ်ဘၣ်က့ၤကစၢ်ကသဲးန့ၣ် ဝံသးစူၤ သိၣ်လိနဲၣ်ယုာ်ဘၣ်ပှၤ ဒီးပၢပၢဘၣ်က့ၤပတၢ်အိၣ်မူ တဂၤဒီးကိးဒံနီၢ်ဂၤဒဲးန့ၣ်တက့ၢ်. ကစၢ်ဧၢ, ပစံးဘျုးနၤ ဒီးပဒုးအးလီၤက့ၤပတၢ်အိၣ်မူ, ဒီးပလုၢ်ထီၣ်ပာ်စီဆှံက့ၤပတၢ်မၤဘူၣ်သ့ၣ်တဖၣ်လၢကစၢ်ခီၣ်ထံးမဲာ်ညါန့ၣ်လီၤ. ဝံသးစူၤ တူၢ်လိာ် ဒီးမၤလၢပှဲၤဘၣ်က့ၤပတၢ်အိၣ်မူ ခါဆူညါဒ်တၢ်ဘၣ်ကစၢ်ယွၤသးအသိး ထဲလၢနဖိခွါပှၤကစၢ်ဖိယ့ၣ်ၡူးခရံာ်အဃိ ဃ့ကညးနၤဒီးစံးဘျုးနၤလီၤတၢ်အဲၣ်ပၢ်သးစီဆှံယွၤကစၢ်ဧၢ, အၤမ့ၣ်. ပစံးဘျုးဘၣ်က့ၤ ပဖိမုၣ်ဖိသဝီဖိလၢသးဝံၣ်စံးထီၣ်ပတြၢၤမၤလၤကပီၤယွၤ ခီဖျိလၢကလူးဖိလၢအမုာ်န့ၣ်လီၤ. ဒီးဆၢကတီၢ်ခဲအံၤန့ၣ် ပတၢ်အိၣ်ဖှိၣ်တၢ်ဘိးဘၣ်သ့ၣ်ညါအိၣ်တမံၤဒံး မ့ၢ်တအိၣ်ဘၣ်ဒီး တၢ်အဆိကတၢၢ်ဒ်န့ၣ် ပသးခုဒီးစံးဘျုးက့ၤကစၢ်ယွၤအဘျုးအဖှိၣ်ဒိၣ်မးန့ၣ်လီၤ. ဒ်ပဃ့တ့ၢ်ကစၢ်အသိး ကစၢ်အိၣ်ဒီးပှၤလၢပတၢ်ဘူၣ်တၢ်ဘါတၢ်ရဲၣ်တၢ်ကျဲၤတကတီၢ်ညါအံၤ, တၢ်ခဲလၢာ်လၢသးဂ့ၤဝီဘၣ်လီၤဘၣ်စး, ဒီးအဒိၣ်ကတၢၢ်ပစံးဘျုးက့ၤ ပသရၣ်မုၣ်ဒီးဟံၣ်ဖိဃီဖိဒူၣ်ဖိထၢဖိ တဂၤဒီးကိးဒံနီၢ်ဂၤဒဲးလၢမၤသကိးတၢ်ဒီးယၤ လၢဟါဒီကတီၢ်နၣ်ရံၣ်အံၤ ခီဖျိလၢတၢ်ဟ့ၣ်ဂံၢ်ဘါကစၢ်ယွၤကလုၢ်ကထါမ့ၢ်ဂ့ၤ, ဒီးခဲကပသရၣ်လၢကဃ့ဘါထုကဖၣ်န့ၢ်ပှၤတၢ်အလၢပှဲၤမ့ၢ်ဂ့ၤ, ပစံးဘျုးစိပာ်ဆၢအီၤန့ၣ်လီၤ. ဒီးပစံးဘျုးဘၣ်က့ၤ ပယွၤပှၤဂီၢ်မုၢ်သ့ၣ်တဖၣ် တဂၤဒီးကိးဒံနီၢ်ဂၤဒဲး လၢသရိာ်စိမိၢ်ပူၤမ့ၢ်ဂ့ၤ, လၢဟံၣ်လၢဃီ လၢတၢ်လီၢ်အါဒံအါတီၤ လၢတၢ်သးတဖျၢၣ်ဃီ လၢသုနုာ်လီၤဒီးဘူၣ်သကိးဘါသကိးတၢ်ဒီးပှၤ လၢဆၢကတီၢ်နၣ်ရံၣ်အံၤန့ၣ် ယဆၢဂ့ၤဆၢဝါဘၣ်က့ၤသုကိးဒံနီၢ်ဂၤဒဲး, မ်ယွၤအဘျုးအဖှိၣ်တၢ်ဆိၣ်ဂ့ၤအါ ကလီၤဘၣ်လၢသုလိၤထူးတီၤန့ၣ် မ့ၢ်တၢ်ဆၢဂ့ၤဆၢဝါန့ၣ်လီၤ. ဒီးပစံးဘျုးဘၣ်က့ၤ တနံၤညါအံၤ မိၢ်ပၢ်ဒီပုၢ်ဒီဝဲၢ်လၢနုာ်လီၤဝဲဒၣ်တၢ်ထုကဖၣ်တဲာ်နံၤ ဒီးဒ်အဝဲသ့ၣ်တဖၣ် မူဒါလၢလီၤဘၣ်အီၤ လၢအဆၢကတီၢ်ဒၣ်ဝဲ အဝဲသ့ၣ်တဖၣ်မၤပှဲၤဝဲဒၣ် အဃိသတးဒီးပစံးဘျုးဘၣ်က့ၤအီၤကိးဒံနီၢ်ဂၤဒဲးန့ၣ်လီၤ. ဒီးပစံးဘျုးစိပာ်ဆၢစ့ၢ်ကီး ပသရၣ်ဒိၣ်နီၢ်ကစၢ်ဒၣ်ဝဲ လၢခဲကတၢ်ဘူၣ်တၢ်ဘါတၢ်ရဲၣ်တၢ်ကျဲၤဝံၤလီၢ်ခံန့ၣ် ကဟ့ၣ်က့ၤပှၤလၢတၢ်ဆိၣ်ဂ့ၤပျၢ်စ့ၢ်ကီးန့ၣ်လီၤ. ဒီးခဲအံၤန့ၣ် လၢတၢ်ထုကဖၣ်အဂ့ၢ်ဒ်န့ၣ် ဒ်ညီနုၢ်လီၤ ပဃ့တ့ၢ်လံအသိးန့ၣ် ပကဃ့စ့ၢ်ကီးဒ် လၢပထံကီၢ်တဘ့ၣ်အံၤအဂီၢ် တၢ်အိၣ်သးသ့ၣ်တဖၣ် ဒီးတၢ်ဆၢကတီၢ်သ့ၣ်တဖၣ်ဒုး လဲၤသးအကလုာ်ကလုာ်လီၤ. ဘၣ်ဆၣ်သနာ်က့ဒီး ပတၢ်သန့ၤအလီၢ်ဒုးကဘၣ်မ့ၢ်ဒၣ်ကစၢ်ယွၤလီၤ. အဃိသတးဒီးဆၢကတီၢ်ခဲအံၤ ပဝဲလၢပအိၣ်ပဆိးဖံးသ့ၣ်တဖၣ်မ့ၢ်ဂ့ၤ, ဒီးလၢတၢ်လီၢ်အါဒံအါတီၤ ပဒီပုၢ်ဒီဝဲၢ်လၢဘၣ်ကွၢ်ဆၢၣ်မဲာ်ဒီးတၢ်ကီတၢ်ခဲ တၢ်ဒုးတၢ်ယၤ သုးလီၢ်သုးကျဲသ့ၣ်တဖၣ်အဂီၢ်စ့ၢ်ကီး ပလိၣ်ဘၣ်စ့ၢ်ကီးတၢ်ထုကဖၣ်သပှၢ်ပှၢ်လီၤ. ပမၤတၢ်မနုၤမးတသ့ဘၣ်. အဃိသတးဒီးထဲတမံၤန့ၣ် ပကမ့ၢ်ပှၤသ့ၣ်တဖၣ်လၢမုၢ်လၢ်တၢ်လၢယွၤ ဒီးကွၢ်ထီၣ်တၢ်ဆူကစၢ်အအိၣ်, အဃိသတးဒီးပနာ်သပှၢ်တၢၢ်လၢမုၢ်တနံၤန့ၣ် ပကဒိးန့ၢ်ဘၣ်က့ၤ တၢ်လၤတၢ်ကပီၤ ခီဖျိလၢကစၢ်ယွၤအတၢ်သုးတၢ်ကျဲၤအတၢ်ကတဲာ်ကတီၤလၢပဂီၢ်လီၤ. အဃိသတးဒီး ပသ့ၣ်နီၣ်ဆၢဆၢဘၣ်က့ၤ ပဒီပုၢ်ဒီဝဲၢ်လၢ ဘၣ်ကွၢ်ဆၢၣ်မဲာ်တၢ်ကီတၢ်ခဲ ဒီးဒ်န့ၣ်အသိး လၢတၢ်အိၣ်သးအကလုာ်ကလုာ်ဖီခိၣ် ဒီးတၢ်ဟးထီၣ်က့ၤလီၤဖံးမၤသ့ၣ်တဖၣ် တၢ်ခဲလၢာ်န့ၣ် ကမ့ၢ်တၢ်ဆိၣ်ဂ့ၤပသးလၢပၢ်သးဘိယွၤအအိၣ်, ပဝဲကိးဒံနီၢ်ဂၤဒဲးန့ၣ် ပကဆၢဂ့ၤဆၢဝါဘၣ်က့ၤ ပဒီပုၢ်ဒီဝဲၢ်သ့ၣ်တဖၣ်, ဒီးဒ်န့ၣ်အသိး ပှၤဘၣ်ဆူးဘၣ်ဆါ ဘၣ်ကီဘၣ်ခဲ ဒီးသူၣ်က့သးပှၢ် မံၤတူၢ်ပှၢ်တီၤ ဖိဒံဖိသၣ် လၢတၢ်ဂ့ၢ်အါကလုာ် တနီၤကအိၣ်လၢတၢ်ဆါဟံၣ်ဆါဒၢး တနီၤလၢဟံၣ်လၢဃီလီၤ. ပကသ့ၣ်နီၣ်ဆၢဆၢဘၣ်က့ၤစ့ၢ်ကီးဒ်အဝဲသ့ၣ်တဖၣ်အဂီၢ်, ဒီးဒ်န့ၣ်အသိး လၢပဒီပုၢ်ဒီဝဲၢ်လၢတနံၤညါအံၤ ချုးန့ၢ်ဝဲဒၣ်နံၣ်သးခုလၢအမ့ၢ်ဝဲဒၣ် တၢ်တ့တၢ်ဖျီအနံၣ်သးခုသ့ၣ်တဖၣ်ကအိၣ်, ဒ်န့ၣ်အသိး ပှၤလၢချုးန့ၢ်ဝဲဒၣ် နံၣ်အိၣ်ဖျဲၣ်ဆၢက့ၤသ့ၣ်တဖၣ်ကအိၣ်လီၤ. အဃိသတးဒီး တဂၤဒီးကိးဒံနီၢ်ဂၤဒဲး ကစၢ်ယွၤကဆိၣ်ဂ့ၤဘၣ်အဝဲသ့ၣ်တဖၣ်အတၢ်မူခါဆူညါ, ဒီးအဒိၣ်ကတၢၢ်ကမ့ၢ်ကစၢ်ဖိခွါသ့ၣ်တဖၣ်လၢလဲၤတၢ်လၢကစၢ်ယွၤအဂံၢ်ဘါအဂီၢ်န့ၣ် ပကသ့ၣ်နီၣ်ဆၢဆၢဘၣ်က့ၤ ပဒီပုၢ်ဒီဝဲၢ် လၢချုးန့ၢ်နံၣ်အိၣ်ဖျဲၣ်ဆၢက့ၤ ချုးန့ၢ်တၢ်တ့တၢ်ဖျီနံၣ်သးခု တဂၤဒီးကိးဒံနီၢ်ဂၤဒဲးအဂီၢ်စ့ၢ်ကီးန့ၣ်လီၤ. ဒီးတၢ်ဂ့ၢ်အဂုၤအဂၤဒ်န့ၣ် ဒ်ပသရၣ်လၢကဃ့ဘါထုကဖၣ် ဒ်အဝဲသ့ၣ်ညါဝဲအသိး သးမုၢ်စီဆှံထီၣ်ဘၣ်အသိးန့ၣ် အဝဲကဃ့ဘါထုကဖၣ်န့ၢ်ပှၤတၢ်လၢပဂီၢ်န့ၣ်လီၤ. အဃိသတးဒီးခဲအံၤ ပသ့ၣ်ညါလၢပတၢ်ရဲၣ်တၢ်ကျဲၤ လီၤဆီတအိၣ်လၢၤဘၣ်အဃိဒီး ပကလဲၤဆူတၢ်ထုကဖၣ်အလၢပှဲၤလီၤ. ပကသးဝံၣ်ဝဲဒၣ်တၢ်ထုကဖၣ်အတၢ်သးဝံၣ်ထဲတစၢ မ့ၢ်ဝံၤဒီး ပဝဲၢ်သရၣ်ဘၣ်ဘျုးထူ ကဆှၢပှၤလၢတၢ်ထုကဖၣ် ဒီးပကသးဝံၣ်ဆီၣ်ထွဲက့ၤအီၤလၢဒိကနၣ်စၢ်အဂီၢ်န့ၣ်လီၤ. တၢ်ထုကဖၣ်အဆၢကတီၢ် ထုကဖၣ်ကွံာ်ယၤ လၢဟီၣ်ခိၣ်လီၤ. ဒုးတီၤလီၤယၤ လၢယွၤမဲာ်ညါ မၤပျုၤ ကယဲၢ်ယသးလီၤတၢ် တၢ်ကီတၢ်ခဲ မ့ၢ်ဘၣ်ယၤဒီး ဒ်သိးကပူၤ တၢ်လ့ပစီ ယမုၢ်လၢ်တၢ် မ့ၢ်တၢ်အ့ၣ်လိာ် တၢ်ထုကဖၣ်အဆၢကတီၢ်. ပဃ့ဘါထုကဖၣ်. ပပၢ်စီဆှံသးဘိယွၤဧၢ, ပစံးဘျုးက့ၤ ကစၢ်သးဘိယွၤ လၢကစၢ်ယွၤဟ့ၣ်ဒံးပှၤဒံးနံၣ်သီလါသီ, လၢကစၢ်ယွၤဟ့ၣ်ဒံးပှၤဒံးမုၢ်နံၤသီ, ဒီးတၢ်ဆၢကတီၢ်သီ, တၢ်ခွဲးတၢ်ယာ် သီသ့ၣ်တဖၣ် လၢပကအိၣ်မူဒီးမၤလၤကပီၤဘၣ်ဒံးကစၢ်ယွၤ, ကစၢ်ယွၤဟ့ၣ်ဒံးပှၤဒံးတၢ်ဂံၢ်တၢ်ဘါ, ကစၢ်ယွၤပာ်မူဒံးပှၤ, အဃိသတးဒီးပစံးဘျုးက့ၤ ကစၢ်သးဘိယွၤအဘျုးအဖှိၣ်လီၤ. အဒိၣ်ကတၢၢ်လီၤ. တနွံညါအံၤ ကစၢ်ယွၤဆှၢကဒီးပှၤ တုၤအီၤလၢနွံဖးဖီ, ဒီးပလဲၤခီဖျိဘၣ်, ဒီးပချုးန့ၢ်ဘၣ်ဒီးတၢ်ဆၢကတီၢ်တၢ်ခွဲးတၢ်ယာ်, လၢနွံဖးဖီဆၢကတီၢ် တၢ်ဘူၣ်ထီၣ်ဘါထီၣ်ကစၢ်သးဘိယွၤ, ကစၢ်ယွၤဟ့ၣ်ပှၤတၢ်ဆၢကတီၢ်တၢ်ခွဲးတၢ်ယာ်လၢလၢပှဲၤပှဲၤ, လၢပကအိၣ်ဒီးတၢ်ဘူၣ်ထီၣ်ဘါထီၣ် စံးဘျုးစံးထီၣ်ပတြၢၤ မၤလၤကပီၤဘၣ်ကစၢ်သးဘိယွၤ အဃိသတးဒီးစံးဘျုးစံးထီၣ်ပတြၢၤက့ၤ ယွၤအဘျုးအဖှိၣ်လီၤ. မ်ယွၤမံၤကဘၣ်တၢ်စံးထီၣ်ပတြၢၤအီၤ, ဒီးတၢ်မၤလၤကပီၤစိၤစိၤဃၣ်န့ၣ်တက့ၢ်. ယွၤပကစၢ်ဧၢ, လၢဟါကတီၢ်နၣ်ရံၣ်ခဲစ့ၢ်ကီး, ပဟဲဒီးဘူၣ်ထီၣ်ဘါထီၣ်ကစၢ်ယွၤ, ပမ့ၢ်ဟဲထဲးစုယၢ်ခီ, ဘၣ်ဆၣ်သနာ်က့ မုၢ်ထါညါအံၤ, ယွၤကလုၢ်ကထါတၢ်မ့ၢ်တၢ်တီ လၢကတိၤတၢ်ဒီးပှၤအံၤန့ၣ်, ကမ့ၢ်ပသးအတၢ်ဂံၢ်တၢ်ဘါ, လၢပတၢ်အိၣ်မူတၢ်လဲၤဆူညါ, ကကဲထီၣ်ပခီၣ်ခါခီၣ်တဃၣ်, လၢပကလဲၤတၢ်ဆူညါ, ဒီးပကမ့ၢ်စ့ၢ်ကီးကစၢ်ဖိမုၣ်ဖိခွါသ့ၣ်တဖၣ်လၢ အလီၢ်အိၣ်လၢပကဘၣ်သ့ဟ့ၣ်ခီၣ်ဟ့ၣ်နီၤတၢ် မ့ၢ်အိၣ်ဒီး ပကမ့ၢ်ပှၤသ့ၣ်တဖၣ်လၢသ့ဟ့ၣ်ခီဟ့ၣ်နီၤတၢ်ဆူညါကသ့အီၤန့ၣ် သးကညီၤမၤစၢၤဘၣ်န့ၣ်တက့ၢ်. ပစံးဘျုးယွၤလီၤ. မုၢ်ထါညါအံၤ ပတၢ်ဘူၣ်တၢ်ဘါ ကစၢ်ယွၤအိၣ်ဒီးပှၤ, ဒီးပတၢ်ရဲၣ်တၢ်ကျဲၤ တၢ်ဘူၣ်တၢ်ဘါအံၤ လဲၤသးဂ့ၤဂ့ၤဘၣ်အဃိသတးဒီး ပစံးဘျုးကစၢ်သးဘိယွၤလီၤ. ဒီးကတီၢ်နၣ်ရံၣ်ခဲစ့ၢ်ကီး ယနီၢ်ကစၢ်ဒၣ်ယဲ ယဒိးန့ၢ်ဘၣ်ယဲတၢ်ဆၢကတီၢ်တၢ်ခွဲးတၢ်ယာ် လၢယကဘၣ်ဃ့ဘါထုကဖၣ်သကွံာ်ကညးတၢ်ဆူ ကစၢ်သးဘိယွၤအအိၣ်န့ၣ်လီၤ. အဆိန့ၣ် နကကွၢ်ပာ် ယနီၢ်ကစၢ်ဒၣ်ယဲ ယတၢ်ဂံၢ်စၢ်ဘါစၢ် ယတၢ်တူၢ်တၢ်ကမၣ် ယတၢ်တလၢတပှဲၤလၢအိၣ်ဒီးယၤသ့ၣ်တဖၣ်ခဲလၢာ် တူၢ်လိာ်ဒိကနၣ်တၢ်ထုကဖၣ်လၢကတီၢ်နၣ်ရံၣ်ခဲန့ၣ်တက့ၢ်. ယွၤပကစၢ်ဧၢ, ပစံးဘျုးကစၢ်ယွၤ လၢကစၢ်ယွၤဆိၣ်ဂ့ၤတ့ၢ်လံပမိၢ် စီၤတံၢ်သီခရံာ်တၢ်အိၣ်ဖှိၣ်, ဒီးကစၢ်ယွၤဆှၢခီဖျိဝဲသ့ၣ်, ဒီးလဲၤခီဖျိဘၣ်ဝဲနံၣ်လီၢ်လံၤ, ဒီးနုာ်လီၤဆူနံၣ်သီလါသီ ပှဲၤဒီးယွၤအဘျုးအဖှိၣ်တၢ်ဆိၣ်ဂ့ၤအဃိသတးဒီး ပစံးဘျုးယွၤလီၤ. အဒိအလီၢ် ကစၢ်ယွၤကဆိၣ်ဂ့ၤဒံး ပၢ်တၢ်အိၣ်ဖှိၣ်သရၣ်ဒိၣ် နီၢ်ကစၢ်ဒၣ်ဝဲ လၢဒ်မ့ၢ်တၢ်အိၣ်ဖှိၣ်ပှၤကွၢ်သိတဂၤအသိးန့ၣ် ကစၢ်ယွၤကဟ့ၣ်အီၤ နီၢ်ခိနီၢ်သး တၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့လၢလၢပှဲၤပှဲၤ, ဒီးကစၢ်ယွၤကအိၣ်ဒီးအီၤ, ကစၢ်ယွၤကလဲၤဃုာ်တၢ်ဒီးအီၤ လၢတၢ်ဖံးတၢ်မၤတၢ်ကူၣ်ထီၣ်ဖးလီၤခဲလၢာ်န့ၣ် ကမ့ၢ်တၢ်ခီဖျိလၢကစၢ်ယွၤ ကသ့အီၤန့ၣ် သးကညီၤမၤစၢၤဘၣ်န့ၣ်တက့ၢ်. ဒ်န့ၣ်အသိးလီၤ. ပှၤလၢဘၣ်ထွဲဒီးအီၤ ဟံၣ်ဖိဃီဖိ ဖိမုၣ်ဖိခွါ ဒီးမါသ့ၣ်တဖၣ် ကစၢ်ယွၤကဆိၣ်ဂ့ၤဆိၣ်ဝါဒံးဝဲသ့ၣ် ကအိၣ်ဆူၣ်အိၣ်ချ့အိၣ်ဂံၢ်အိၣ်ဘါကိးဂၤဒဲး ဘၣ်ဘျုးဘၣ်ဆိၣ်ဂ့ၤလၢကစၢ်သးဘိယွၤကသ့အီၤန့ၣ် သးကညီၤဆိၣ်ဂ့ၤလီၤမၤစၢၤဘၣ်န့ၣ်တက့ၢ်. ဒ်န့ၣ်အသိးလီၤ. အိၣ်ဒီးတၢ်အိၣ်ဖှိၣ်အပူၤ ပှၤမၤသကိးတၢ်လၢမ့ၢ်ပသရၣ်သရၣ်မုၣ်သ့ၣ်တဖၣ်လီၤ. ကစၢ်ယွၤဆိၣ်ဂ့ၤက့ၤ ပှၤမၤသကိးတၢ်သရၣ်သရၣ်မုၣ်သ့ၣ်တဖၣ်ကိးဂၤဒဲး တနီၤနီၤဒ်ကအိၣ်ဒီးဟံၣ်ဒီးဃီ, တနီၤနီၤကမ့ၢ်ပှၤသဘျ့ ဒီးဟ့ၣ်လီၤသးလၢခရံာ်တၢ်အိၣ်ဖှိၣ်အပူၤ, ဒီးမူဒီးမၤလၤကပီၤကစၢ်ယွၤ, ကစၢ်ယွၤသူဒံးဝဲသ့ၣ်, ကစၢ်ယွၤဆိၣ်ဂ့ၤဒံးဝဲသ့ၣ်အဃိသတးဒီး အတၢ်အိၣ်မူဆူညါ ဒီးကမူဒီးကမၤလၤကပီၤဘၣ်ဒံးကစၢ်ယွၤ, အိၣ်ဒီးတၢ်သူၣ်ခုသးခု တၢ်သူၣ်မံသးမုာ်ခီဖျိ ဒီးမၤလၤကပီၤဘၣ်ကစၢ်ယွၤ, ဒီးကစၢ်ယွၤကဆိၣ်ဂ့ၤဝဲသ့ၣ်, ကစၢ်ယွၤကဟ့ၣ်ကူၣ်သ့နဲၣ်ကျဲစ့ၢ်ကီးဝဲသ့ၣ်လၢတၢ်ဖံးတၢ်မၤတခါဘၣ်တခါအဖီခိၣ်, ကအိၣ်ဒီးတၢ်ဒိၣ်ထီၣ်ထီထီၣ် တၢ်မူထီၣ်ဆူညါ, ကအိၣ်ဒီးတၢ်ဃူတၢ်ဖိး တၢ်နၢ်ပၢၢ်လၢတၢ်ဖံးသကိးမၤသကိးတၢ်ပူၤသ့သးကညီၤမၤစၢၤဘၣ်န့ၣ်တက့ၢ်. ဒ်န့ၣ်အသိးလီၤ. အိၣ်ဒီးတၢ်အိၣ်ဖှိၣ်ခိၣ်နၢ် သဲးထီၣ်တၢ်အိၣ်ဖှိၣ်သူၣ်က့သးပှၢ်သ့ၣ်တဖၣ်လီၤ. ပဆၢဂ့ၤဆၢဝါက့ၤ သူၣ်က့သးပှၢ်သဲးထီၣ်သ့ၣ်တဖၣ်ကိးဂၤဒဲးစ့ၢ်ကီး, အဝဲသ့ၣ်သ့ၣ်တဖၣ်စ့ၢ်ကီး ဟ့ၣ်လီၤစ့ၢ်ကီးသး ဂဲၤလိာ်ဝဲ ဒ်သိးခရံာ်တၢ်အိၣ်ဖှိၣ်အံၤ တၢ်မူထီၣ်ဂဲၤထီၣ် တၢ်ဒိၣ်ထီၣ်ထီထီၣ်သ့ၣ်တဖၣ်အဖီခိၣ် ကစၢ်ယွၤကဆိၣ်ဂ့ၤဆိၣ်ဝါဝဲသ့ၣ်, ကစၢ်ယွၤကဟ့ၣ်ကူၣ်သ့နဲၣ်ကျဲဝဲသ့ၣ်, ကစၢ်ယွၤကဟ့ၣ်ဝဲသ့ၣ်တၢ်ဂံၢ်တၢ်ဘါ တၢ်အိၣ်ဆူၣ်အိၣ်ချ့လၢလၢပှဲၤပှဲၤကသ့အီၤန့ၣ် သးကညီၤဆိၣ်ဂ့ၤလီၤမၤစၢၤဘၣ်န့ၣ်တက့ၢ်. ဒ်န့ၣ်အသိးလီၤ. ပမိၢ်ခရံာ်တၢ်အိၣ်ဖှိၣ်အပူၤ ပသ့ၣ်ညါဘၣ်လၢကအိၣ်ဒီး မိၢ်ပၢ်ဖံဖုသူၣ်က့သးပှၢ်သ့ၣ်တဖၣ်ကအိၣ်ဝဲဒၣ်လီၤ. တနီၤနီၤဒုဒီးလၢသူၣ်က့သးပှၢ်ကတီၢ်လဲၤတကဲက့ၤတကဲလၢၤဘၣ်. တနီၤနီၤဒုဒီးလဲၤကဲကက့ၤကဲဝဲဒံး အဃိသတးဒီးကစၢ်ယွၤဧၢ, ပစံးဘျုးယွၤ လၢနဟ့ၣ်သါဒံး နဆိၣ်ဂ့ၤဒံး ဘၣ်ပမိၢ်ပပၢ်ပဖံပဖုသူၣ်က့သးပှၢ်သ့ၣ်တဖၣ် အိၣ်မူအိၣ်ဂဲၤဘၣ်ဒံးလၢဖိလၢလံၤ လၢခရံာ်တၢ်အိၣ်ဖှိၣ်အပူၤ အဃိသတးဒီးကစၢ်ယွၤကဆိၣ်ဂ့ၤဒံး အဝဲသ့ၣ်တၢ်အိၣ်မူဆူညါ ဒီးကပှဲၤဒီးတၢ်ဂံၢ်တၢ်ဘါ တၢ်အိၣ်ဆူၣ်အိၣ်ချ့ ဒီးကအိၣ်မူသးဝးဘၣ်ဒံး ဒီးတကးဒံးဘၣ် အဝဲသ့ၣ်တၢ်အိၣ်မူ ကအိၣ်ဒီးတၢ်သူၣ်ခုသးခု ကအိၣ်ဒီးတၢ်သူၣ်မံသးမုာ် ခီဖျိ ဖိလံၤသ့ၣ်တဖၣ်တၢ်အိၣ်မူလဲၤတၢ်လၢကျဲမ့ၢ်ကျဲတီမ့ၢ်ဂ့ၤ, ဖိလံၤသ့ၣ်တဖၣ်တၢ်အံးထွဲကွၢ်ထွဲ တၢ်တိစၢၤမၤစၢၤအဝဲသ့ၣ်တဖၣ်အဖီခိၣ်ကသ့အီၤန့ၣ် သးကညီၤဆိၣ်ဂ့ၤလီၤမၤစၢၤဘၣ်န့ၣ်တက့ၢ်. ဒ်န့ၣ်အသိးလီၤ. ကအိၣ်စ့ၢ်ကီးဒီး ပှၤဆူးပှၤဆါသ့ၣ်တဖၣ်ကအိၣ်ဝဲဒၣ်အါမးလီၤ. တနီၤနီၤဒုဒီးတၢ်ကိးလၢတၢ်ဆါဟံၣ်ဧါ, တနီၤနီၤဒုကိးလၢဟံၣ်လၢဃီ, ယွၤပကစၢ်ဧၢ, ပတထံၣ်သ့ၣ်ညါခဲလၢာ်ဘၣ်. အဃိသတးဒီးကစၢ်သးဘိယွၤထံၣ်သ့ၣ်ညါခဲလၢာ်လီၤ. လၢဟံၣ်လၢဃီမ့ၢ်ဂ့ၤ, လၢတၢ်ဆါဟံၣ်လီၢ်မံခိၣ်မ့ၢ်ဂ့ၤ, ဒီးပဘါထုကဖၣ်ဆၢဂ့ၤဆၢဝါက့ၤ ပှၤလၢဘၣ်ကွၢ်ဆၢၣ်မဲာ်လီၤတၢ်ဆူးတၢ်ဆါနီၢ်ခိတၢ်ဂံၢ်စၢ်ဘါစၢ်သ့ၣ်တဖၣ်ခဲလၢာ်, ကစၢ်ယွၤကဟ့ၣ်ဂံၢ်ဟ့ၣ်ဘါဒံးဝဲသ့ၣ်, ကစၢ်ယွၤကဆိၣ်ဂ့ၤဝဲသ့ၣ်, ဒီးတၢ်ဆူးတၢ်ဆါလၢဘၣ်ကွၢ်ဆၢၣ်မဲာ်ဝဲအံၤန့ၣ် ကဘျုးက့ၤကဘျါက့ၤဝဲဒၣ်ခဲလၢာ်ခဲဆ့, ကဒိးန့ၢ်ဘၣ်က့ၤတၢ်ဂံၢ်တၢ်ဘါအသီ, ဒီးကအိၣ်ဆူၣ်အိၣ်ချ့ထီၣ်က့ၤ, ဒီးကအုၣ်ဘၣ်ဒံးသးလၢကစၢ်ယွၤအဂီၢ်, ဒီးကမၤလၤကပီၤဒံးဘၣ်ကစၢ်ယွၤဆူညါ ကသ့အီၤန့ၣ် သးကညီၤဆိၣ်ဂ့ၤက့ၤ ပှၤဆူးပှၤဆါသ့ၣ်တဖၣ်ကိးဂၤဒဲးန့ၣ်တက့ၢ်. ဒ်န့ၣ်အသိးလီၤ. တၢ်အိၣ်ဖှိၣ်ပူၤကအိၣ်ဒီး သူၣ်ဘီၣ်သးစၢ်သ့ၣ်တဖၣ်လီၤ. ကစၢ်ယွၤကဆိၣ်ဂ့ၤဆိၣ်ဝါက့ၤ သူၣ်ဘီၣ်သးစၢ်သ့ၣ်တဖၣ်, တနီၤနီၤကမ့ၢ်ပှၤမၤလိတၢ်, တနီၤမ့ၢ်ပှၤအိၣ်ဒီးတၢ်ဖံးတၢ်မၤ, တနီၤကမ့ၢ်ပှၤလဲၤမၤတၢ်လၢထံဂၤကီၢ်ဂၤ, သူၣ်ဘီၣ်သးစၢ်သ့ၣ်တဖၣ် မ့ၢ်တၢ်အိၣ်ဖှိၣ်တၢ်ဂံၢ်တၢ်ဘါန့ၣ်လီၤ. အဃိသတးဒီးကစၢ်ယွၤကဆိၣ်ဂ့ၤက့ၤ သူၣ်ဘီၣ်သးစၢ်သ့ၣ်တဖၣ် ကအိၣ်ဆူၣ်အိၣ်ချ့အိၣ်ဂံၢ်အိၣ်ဘါ, ကမ့ၢ်သူၣ်ဘီၣ်သးစၢ်သ့ၣ်တဖၣ်လၢ မူဒီးမၤလၤကပီၤကစၢ်ယွၤ, အိၣ်ဒီးတၢ်အဲၣ်ယွၤ ပျံၤယွၤ ပာ်ဒိၣ်ယွၤ, ကပူၤဖျဲးဒီးမုၣ်ကီၤလံၢ်တၢ်အၢတၢ်သီတၢ်ကွဲးန့ၢ်လွဲန့ၢ်ကလုာ်ကလုာ်, ဒီးလၢတၢ်ဖံးလိမၤဒိးအပူၤသ့ၣ်တဖၣ် ကစၢ်ယွၤကဆိၣ်ဂ့ၤဝဲသ့ၣ်, ဒီးကမၤလိဟံးန့ၢ်တၢ် ကကဲထီၣ်ပှၤလုၢ်ဒိၣ်ပှ့ၤဒိၣ်, ကသ့အီၤန့ၣ် သးကညီၤမၤစၢၤဘၣ်န့ၣ်တက့ၢ်. တနီၤနီၤလၢတၢ်ဖံးတၢ်မၤအပူၤ ကစၢ်ယွၤကအိၣ်ဒီးအဝဲသ့ၣ်, ကစၢ်ယွၤဒုးပူၤဒုးဖျဲးအဝဲသ့ၣ်ဒီးတၢ်ဘၣ်ဒိဘၣ်ထံးတၢ်တလံၤတပျၢ်, တၢ်ကွဲးန့ၢ်လွဲန့ၢ်ကလုာ်ကလုာ် ကပူၤဖျဲးမုၣ်ကီၤလံၢ် အတၢ်ကွဲးန့ၢ်လွဲန့ၢ်သ့ၣ်တဖၣ်ကလုာ်ကလုာ်, ဒီးကဖံးဘၣ်မၤဘၣ်တၢ် ကဘၣ်ဘျုးဘၣ်ဆိၣ်ဂ့ၤ, ကသ့ၣ်ညါယွၤ ကပာ်ဒိၣ်ယွၤကသ့အီၤန့ၣ် သးကညီၤဆိၣ်ဂ့ၤက့ၤ သူၣ်ဘီၣ်သးစၢ်သ့ၣ်တဖၣ်ကိးဂၤဒဲးန့ၣ်တက့ၢ်. ဒ်န့ၣ်အသိးလီၤ. ဖိဒံဖိသၣ်သ့ၣ်တဖၣ်လီၤ. ကစၢ်ယွၤကဆိၣ်ဂ့ၤဆိၣ်ဝါက့ၤ ဖိဒံဖိသၣ်သ့ၣ်တဖၣ် လၢမိၢ်ခရံာ်တၢ်အိၣ်ဖှိၣ်အပူၤ, ဖိမုၣ်ဖိခွါဖိဒံဖိသၣ်သ့ၣ်တဖၣ် တနီၤမ့ၢ်ပှၤဆံး, တနီၤဒုဒီးလၢတၢ်မၤလိမၤဒိးကတီၢ်လံ, ကစၢ်ယွၤကဆိၣ်ဂ့ၤအဝဲသ့ၣ်ကိးဂၤဒဲး, အဝဲသ့ၣ်မ့ၢ်ခါဆူညါခိၣ်နၢ်, ခါဆူညါပှၤလုၢ်ဒိၣ်ပှ့ၤဒိၣ်သ့ၣ်တဖၣ်လီၤ. အဃိသတးအတၢ်ဒိၣ်ထီၣ်ကဒိၣ်ထီၣ်ဖျါဃံဖျါလၤ, ကအိၣ်ဒီးတၢ်ဒိကနၣ်, ကအိၣ်ဒီးတၢ်ယူးယီၣ်ပာ်ကဲမိၢ်ပၢ်သရၣ်သမါ ဒီးကဒိၣ်ထီၣ်ဘၣ်ဝဲဒၣ်, ဒီးကမၤလိဟံးန့ၢ်တၢ်အဂ့ၤကတၢၢ်လၢတၢ်အိၣ်မူပူၤ, မုၢ်တနံၤကကဲထီၣ်ပှၤလုၢ်ဒိၣ်ပှ့ၤဒိၣ်ကိးဂၤဒဲးကသ့အီၤန့ၣ် သးကညီၤဆိၣ်ဂ့ၤလီၤမၤစၢၤဘၣ်န့ၣ်တက့ၢ်. ပဆၢဂ့ၤဆၢဝါက့ၤ ပမိၢ်ခရံာ်တၢ်အိၣ်ဖှိၣ်, တၢ်အိၣ်ဖှိၣ်ဖိလံၤဟံၣ်ဒူၣ်ဃီထၢသ့ၣ်တဖၣ်လီၤ. ဟံၣ်ပူၤဃီပူၤသ့ၣ်ညါဘၣ်လၢအိၣ်ဒီးပၢ်သ့ၣ်တဖၣ်လၢမ့ၢ်ဟံၣ်ခိၣ်ဃီခိၣ်သ့ၣ်တဖၣ်, ကစၢ်ယွၤကဆိၣ်ဂ့ၤဆိၣ်ဝါက့ၤပၢ်သ့ၣ်တဖၣ်, ကမ့ၢ်ပၢ်လုၢ်ဒိၣ်ပှ့ၤဒိၣ်, ကမ့ၢ်ပၢ်သ့ၣ်တဖၣ်လၢအိၣ်ဒီးတၢ်အဲၣ်ယွၤပျံၤယွၤပာ်ဒိၣ်ယွၤ, အိၣ်မူဒီးမၤလၤကပီၤကစၢ်ယွၤ, ဒ်မ့ၢ်ပၢ်ဒီးဟံၣ်ခိၣ်ဃီခိၣ်အသိး, ဘၣ်ဖံးဘၣ်မၤ, ဘၣ်လဲၤဘၣ်က့ၤ, ဘၣ်ကူၣ်ထီၣ်ဖးလီၤ အဟံၣ်ဖိဃီဖိဒူၣ်ဖိထၢဖိသ့ၣ်တဖၣ်အဂီၢ်လီၤ. ကစၢ်ယွၤကဆိၣ်ဂ့ၤ ဒီးစူၢ်တံၢ်တၢ်ဖံးတၢ်မၤတၢ်ကူၣ်ထီၣ်ဖးလီၤ, ဒီးတၢ်ဟးထီၣ်က့ၤလီၤ, ယွၤကအိၣ်ဒီးအဝဲသ့ၣ်, ယွၤကဆှၢဝဲသ့ၣ်, ဒီးကပူၤဖျဲးအီၤတၢ်ကီတၢ်ခဲတၢ်တီမၤတံာ်တာ်မ့ၢ်ဂ့ၤ, ဒီးကဘၣ်ဘျုးဘၣ်ဆိၣ်ဂ့ၤလၢကစၢ်သးဘိယွၤနီၢ်နီၢ်, ကမ့ၢ်ပၢ်လုၢ်ဒိၣ်ပှ့ၤဒိၣ် လၢဟံၣ်ပူၤဃီပူၤ လၢဖိလၢလံၤအဂီၢ် လၢတၢ်အိၣ်ဖှိၣ်အပူၤ, ကမ့ၢ်ပၢ်လုၢ်ဒိၣ်ပှ့ၤဒိၣ် ကသ့အီၤန့ၣ် သးကညီၤမၤစၢၤဘၣ်န့ၣ်တက့ၢ်. ဒ်န့ၣ်အသိးလီၤ. မိၢ်သ့ၣ်တဖၣ် လၢဟံၣ်လၢဃီ, ဘၣ်သံခွဲးကတီၢ်ဟံၣ်ဃီ, ဘၣ်ကွၢ်ဖိကွၢ်လံၤဆှၢဖိဆှၢလံၤ, အဃိသတးဒီးကစၢ်ယွၤကဆိၣ်ဂ့ၤဆိၣ်ဝါက့ၤမိၢ်သ့ၣ်တဖၣ်ကိးဂၤဒဲး, ကစၢ်ယွၤကဟ့ၣ်တၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့လၢနီၢ်ခိနီၢ်သး, ဒီးကမ့ၢ်မိၢ်လုၢ်ဒိၣ်ပှ့ၤဒိၣ်လၢတၢ်ဟ့ၣ်စုဒုၣ်နဲၣ်ဒုၣ်ဒိၣ်ထီၣ်ဖိ, ကမ့ၢ်ဒ်ကစၢ်တၢ်ဘၣ်အသး, ကမ့ၢ်လၢထူကျဲယာ်ကျဲကသ့အီၤန့ၣ် သးကညီၤဆိၣ်ဂ့ၤလီၤမၤစၢၤဘၣ်န့ၣ်တက့ၢ်. ဒ်န့ၣ်အသိးလီၤ. ပသ့ၣ်နီၣ်ဘါထုကဖၣ်က့ၤ ပှၤလၢချုးန့ၢ်က့ၤ နံၣ်အိၣ်ဖျဲၣ်ဆၢက့ၤသ့ၣ်တဖၣ်မ့ၢ်ဂ့ၤ, ပှၤလၢအိၣ်ဒီးတၢ်ဆီထီၣ်ဟံၣ်သီဃီသီသ့ၣ်တဖၣ်မ့ၢ်ဂ့ၤ, ပဆၢဂ့ၤဆၢဝါက့ၤအဝဲသ့ၣ်ကိးဂၤဒဲး, တၢ်အိၣ်မူကမ့ၢ် ကစၢ်ဖိမုၣ်ဖိခွါသ့ၣ်တဖၣ်လၢ အိၣ်ဆူၣ်အိၣ်ချ့ အိၣ်ဂံၢ်အိၣ်ဘါ, အဲၣ်ယွၤပျံၤယွၤပာ်ဒိၣ်ယွၤ, ဒီးကဘၣ်ဘျုးဘၣ်ဆိၣ်ဂ့ၤလၢကစၢ်ယွၤကိးဂၤဒဲးသ့အီၤန့ၣ် သးကညီၤဆိၣ်ဂ့ၤလီၤမၤစၢၤဘၣ်န့ၣ်တက့ၢ်. ဒ်န့ၣ်အသိးလီၤ. ပသ့ၣ်နီၣ်က့ၤ ပထံပကီၢ် ပကီၢ်ပယီၤတဘ့ၣ်အံၤလီၤ. ပလိၣ်ဘၣ်ကစၢ်သးဘိယွၤတၢ်မၤစၢၤ, ပဝဲဒၣ်ထံဖိကီၢ်ဖိသ့ၣ်တဖၣ် ပလိၣ်ဘၣ်က့ၤထံကီၢ် အိၣ်က့ၤဒီးတၢ်မုာ်တၢ်ခုၣ် တၢ်ဘၣ်လီၢ်ဘၣ်စးလီၤ. အဃိသတးဒီးကစၢ်သးဘိယွၤဧၢ, ကတဲာ်ကတီၤက့ၤ တၢ်ဘျုးတၢ်ဆိၣ်ဂ့ၤ လၢပထံပကီၢ်ပကီၢ်ပယီၤဘ့ၣ်အံၤ, တၢ်မုာ်တၢ်ခုၣ် တၢ်ဘၣ်ဘျီးဘၣ်ဒါ တၢ်ဘၣ်လီၢ်ဘၣ်စးကအိၣ်ထီၣ်က့ၤဝဲဒၣ်လၢစိလၢချ့ လၢပထံလီၢ်ကီၢ်ပူၤန့ၣ် သးကညီၤဆိၣ်ဂ့ၤလီၤမၤစၢၤဘၣ်န့ၣ်တက့ၢ်. ထံကီၢ်ခိၣ်နၢ်လၢပၢဆှၢတၢ်သ့ၣ်တဖၣ်လီၤ. ကစၢ်ယွၤကဟ့ၣ်ဝဲသ့ၣ်တၢ်ဂံၢ်တၢ်ဘါ တၢ်အိၣ်ဆူၣ်အိၣ်ချ့လၢလၢပှဲၤပှဲၤ လၢတၢ်ပၢတၢ်ဆှၢသ့ၣ်တဖၣ်အဖီခိၣ်, မ့ၢ်ပၢဆှၢတၢ်မ့ၢ်ကမူၣ်မ့ၢ်ကမၣ်ဒီး ကစၢ်ယွၤကဘှီလိာ်က့ၤ, ဒီးကစၢ်ယွၤကမၤလိာ်က့ၤ အဝဲသ့ၣ်တၢ်ပၢတၢ်ပြး, ဒီးကမ့ၢ်က့ၤဒ်ထံကီၢ် ထံဖိကီၢ်ဖိအတၢ်ဘၣ်အသး, ကမ့ၢ်က့ၤဒ်ထံကီၢ် တၢ်မုာ်တၢ်ခုၣ် တၢ်ဘၣ်ဘျီးဘၣ်ဒါကအိၣ်ဒီးအတၢ်ပၢတၢ်ပြးသ့ၣ်တဖၣ် ကလဲၤက့ၤသးဘၣ်ဘျီးဘၣ်ဒါ ကသ့အီၤန့ၣ် သးညီဆိၣ်လီၤမၤစၢၤဘၣ်န့ၣ်တက့ၢ်. ပသ့ၣ်ညါဘၣ်လၢပထံကီၢ် တၢ်ဘၣ်ဘျီးဘၣ်ဒါ တၢ်ဘၣ်လီၢ်ဘၣ်စးတအိၣ်ဘၣ်အဃိသတးဒီး ထံလီၢ်ကီၢ်ပူၤ အိၣ်ထီၣ်ဒီးတၢ်ဒုးတၢ်ယၤသ့ၣ်တဖၣ်လီၤ. ခီဖျိလၢတၢ်ဒုးတၢ်ယၤသ့ၣ်တဖၣ်ဒီး ပထံၣ်ဘၣ်လၢဒူသဝီ ဒီးတၢ်လီၢ်တၢ်ကျဲသ့ၣ်တဖၣ် ဒူဖိသဝီဖိသ့ၣ်တဖၣ် ဘၣ်ကွၢ်ဆၢၣ်မဲာ် ဒီးတၢ်ဃ့ၢ်မှံဟးဖျိးသ့ၣ်တဖၣ်အိၣ်ဝဲဒၣ်န့ၣ်လီၤ. တနီၤနီၤဒုဒီးဟဲဃ့ၢ်အိၣ်ကဒုလၢခူလၢဝ့ၢ်, တနီၤနီၤဒုဒီးအိၣ်တ့ၢ်လၢဒူသဝီလၢ ခိခိၣ်ဖးကျါလၢတီၤလၢဒဲ, ဒီးဘၣ်အိၣ်ကနၣ် အိၣ်လၢတၢ်ပျံၤတၢ်ဖုးလီၤ. အဃိသတးဒီးကစၢ်သးဘိယွၤဧၢ, ဒ်လဲၣ်ဒ်လဲၣ်ဂ့ၤ, ကစၢ်ယွၤကဆိၣ်ဂ့ၤက့ၤ ကစၢ်ဖိမုၣ်ဖိခွါသ့ၣ်တဖၣ်လၢ ဘၣ်ကွၢ်ဆၢၣ်မဲာ် လၢတၢ်ဃ့ၢ်မှံဟးဖျိးသ့ၣ်တဖၣ် လၢခူလၢဝ့ၢ်သ့ၣ်တဖၣ်, ဒီးပသ့ၣ်ညါဘၣ်လၢဘၣ်ဘျုးဘၣ်ဆိၣ်ဂ့ၤလီၤ. အိၣ်ဘၣ်အီၣ်ဘၣ်ဝဲဂ့ၤဘၣ်အဃိသတး ပစံးဘျုးယွၤ, ဒီးတကးဒံးဘၣ်အိၣ်ဒီး ပတံၤသကိးပဒီပုၢ်ဒီဝဲၢ် လၢသူၣ်အိၣ်သးအိၣ်ဒီးအဲၣ်ဘၣ် ပဒီပုၢ်ဒီဝဲၢ်လၢဘၣ်ဃ့ၢ်မှံဟးဖျိးသ့ၣ်တဖၣ် ယိၤဂီၤဆူတၢ်ဟ့ၣ်သ့ၣ်တဖၣ် သ့ၣ်တဖၣ်အိၣ်ဝဲဒၣ်အါမးလီၤ. ဒီးနီၢ်လၢကီၢ်ပူၤမ့ၢ်ဂ့ၤ, လၢထံဂၤကီၢ်ဂၤသ့ၣ်တဖၣ်မ့ၢ်ဂ့ၤ, ပဆၢဂ့ၤဆၢဝါစ့ၢ်ကီးအဝဲသ့ၣ် လၢတၢ်ဟ့ၣ်မၤစၢၤတၢ်အံၤန့ၣ် ကအိၣ်ဒီးတၢ်သူၣ်ခုသးခု, တၢ်သူၣ်မံသးမုာ်, ဒီးတကးဒံးဘၣ် အဝဲသ့ၣ်တၢ်အိၣ်မူဆူညါ, ဒီးကဟ့ၣ်တၢ်ကန့ၢ်ဒိၣ်န့ၢ်ဒံးအါန့ၢ်ဒံးလီၤ. ဒီးကမ့ၢ်ကစၢ်ဖိမုၣ်ဖိခွါသ့ၣ်တဖၣ်လၢ ဘၣ်ဘျုးဘၣ်ဆိၣ်ဂ့ၤလၢကစၢ်ယွၤဒိၣ်န့ၢ်ဒံးအါန့ၢ်ဒံးလီၤသ့အီၤန့ၣ် သးကညီၤဆိၣ်ဂ့ၤလီၤမၤစၢၤဘၣ်န့ၣ်တက့ၢ်. ပသ့ၣ်နီၣ်က့ၤ ပတံၤသကိးလၢဘၣ်ကွၢ်ဆၢၣ်မဲာ်လီၤတၢ်ဒုးတၢ်ယၤလၢအိၣ်တ့ၢ်က့ၤလၢဒူသဝီလၢတီၤလၢဒဲ, တနီၤနီၤဒၣ်လဲာ်ဘၣ်အိၣ်ဒံးလၢတၢ်ဒုးတၢ်ယၤအကျါအဖၢမုၢ်ဒံးလီၤ. အဃိသတးဒီးကစၢ်ယွၤဧၢ, ကဟုဘံၣ်ကယာ်ဘၢဝဲသ့ၣ်, အိၣ်ဒီးအဝဲသ့ၣ်, ကတဲာ်ကတီၤက့ၤတၢ်ဘျုးတၢ်ဆိၣ်ဂ့ၤ လၢတၢ်အိၣ်တၢ်ဆိးတၢ်အီၣ်တၢ်အီ တၢ်ခဲလၢာ်ခဲဆ့ကဒိးန့ၢ်ဘၣ်ဝဲဒၣ်ဘၣ်ဘျီးဘၣ်ဒါကသ့အီၤန့ၣ် သးကညီၤမၤစၢၤဘၣ်န့ၣ်တက့ၢ်. ဟ့ၣ်ဂံၢ်ဟ့ၣ်ဘါဝဲသ့ၣ်, ဒုးပူၤဒုးဖျဲးဝဲသ့ၣ်ဒီး ဒုၣ်ဒါတၢ်ကူၣ်အၢမၤသီသ့ၣ်တဖၣ်ကလုာ်ကလုာ် လဲၤဃုာ်တၢ်ဒီးအဝဲသ့ၣ်, ဒီးကမ့ၢ်စ့ၢ်ကီးကစၢ်ဖိမုၣ်ဖိခွါသ့ၣ်တဖၣ်လၢ ထီဘိတထံၣ်ဃီမုၢ်လၢ်တၢ်လၢကစၢ်ယွၤ, ပာ်ဂံၢ်ပာ်ဘါကစၢ်ယွၤ, သန့ၤသးလၢကစၢ်ယွၤသ့အီၤန့ၣ် သးကညီၤဆိၣ်ဂ့ၤလီၤမၤစၢၤဘၣ်န့ၣ်တက့ၢ်. ယွၤပကစၢ်ဧၢ, ပသ့ၣ်နီၣ်က့ၤမုၢ်ထါညါအံၤ, ပဘူၣ်ထီၣ်ဘါထီၣ်ယွၤ, ပအိၣ်ဒီးပဒီပုၢ်ဒီဝဲၢ် ပခိၣ်ပနၢ် ပတံၤသကိး လၢဘူၣ်သကိးဘါသကိးတၢ်ဒီးပှၤ လၢလၢဖီခိၣ်သ့ၣ်တဖၣ်မ့ၢ်ဂ့ၤ, လၢထံဂၤကီၢ်ဂၤသ့ၣ်တဖၣ်မ့ၢ်ဂ့ၤ ကအိၣ်ဝဲဒၣ်န့ၣ်လီၤ. ပဆၢဂ့ၤဆၢဝါလိာ်သကိးက့ၤပသး လၢပဝဲသ့ၣ်တဖၣ်လၢပဟဲဒီးဘူၣ်ထီၣ်ဘါထီၣ်ယွၤသ့ၣ်တဖၣ်ကိးဂၤဒဲး လၢမုၢ်ထါညါအံၤန့ၣ် နံၣ်သီလါသီအံၤန့ၣ် ကဟဲစိာ်န့ၢ်က့ၤပဝဲကိးဂၤဒဲးလၢတၢ်သူၣ်ခုသးခု, တၢ်ဃူတၢ်ဖိး, တၢ်အဲၣ်တၢ်ကွံ, တၢ်မုာ်တၢ်ခုၣ်, တၢ်အီၣ်ကူအီပှဲၤ, တဂၤလၢပတၢ်အိၣ်မူ, တဂၤလၢပတၢ်အိၣ်တၢ်ဆိးဒၣ်ဝဲ, တဂၤလၢပဟံၣ်ဖိဃီဖိဒၣ်ဝဲ, မ့ၢ်ပတၢ်ဆၢဂ့ၤဆၢဝါ, ဒီးဘါထုကဖၣ်လိာ်သကိးပသး ခီဖျိခိၣ်သးဘိကစၢ်ယ့ၣ်ၡူးခရံာ်မံၤလီၤ. အိၣ်လၢမူခိၣ်တၢ်အဲၣ်ပၢ်သးဘိစီဆှံယွၤပကစၢ်ဧၢ, အၤမ့ၣ်. ဒိကနၣ်စၢ်ဧၢ, ဒိကနၣ်စၢ်ဧၢ, ကနၣ်ပဃ့ကညး, ဒီးမၤမုာ်ပသး. ကစၢ်ယ့ၣ်ၡူးခရံာ်အဘျုးအဖှိၣ်, ယွၤအတၢ်အဲၣ်တၢ်ကွံ, သးမုၢ်စီဆှံတၢ်ရဲၣ်လီၤမုာ်လိာ်, ယွၤသၢဂၤတဂၤဃီတၢ်ဆိၣ်ဂ့ၤဆိၣ်ဝါ, ဒ်တဟါညါအံၤတၢ်အၢၣ်လီၤအီလီၤအသိး, ခီၣ်ခါသီ လၢတၢ်လဲၤဆူညါ, မ်ပသုတအိၣ်ဒီးတၢ်ပျံၤတဂ့ၤ, သုတအိၣ်ဒီးတၢ်ကွၢ်တရံးတၢ်တဂ့ၤ, ခီဖျိလၢကစၢ်ခရံာ်မ့ၢ်ကစၢ်လၢအမၤနၢၤတၢ်ခဲလၢာ် ပအိၣ်လၢကစၢ်အပူၤန့ၣ်, တုၤလၢထီၣ်ပှဲၤထီၣ်က့ၤကစၢ်ဖိမုၣ်ဖိခွါသ့ၣ်တဖၣ်, ယွၤတၢ်မၤနၢၤကမ့ၢ်ပတၢ်မၤနၢၤ, ယွၤတၢ်စိတၢ်ကမီၤကလီၤဘၣ်လၢကစၢ်ဖိမုၣ်ဖိခွါကိးဒံနီၢ်ဂၤဒဲးအလိၤ, ဃုာ်ဒီးတဟါညါအံၤ ပသရၣ်မုၣ်ဟဲပၠးဖီဒီးဝၤသးဘိဒီးဖိဒီးဒူၣ်ဖိထၢဖိ လၢဟံးန့ၢ်သကိးတၢ်ရဲၣ်လီၤတလဲၤလီၤ. ဃုာ်ဒီးပဝဲယွၤအပှၤမုၣ်လၢဘူၣ်သကိးဘါသကိးလၢသရိာ်စိမိၤပူၤ Zoom meeting ပူၤ Facebook live stream, YouTube ကိးဒံနီၢ်ဂၤဒဲးအလိၤ, တၢ်အိၣ်မူလၢပၢၤဒံးထံကလ့ၢ်ဒံးမဲာ်အသိး မၤဒိၣ်အီၤဘၣ်ဒိၣ်, မၤဆံးအီၤဘၣ်ဒိၣ်တုၤလၢတၢ်လၢတၢ်ပှဲၤ, ခဲကနံၣ်အံၤဒီးဆူညါအစိၤစိၤဃၣ်ဃၣ်န့ၣ်တက့ၢ်. အၤမ့ၣ်. အၤမ့ၣ်, အၤမ့ၣ်, အၤမ့ၣ်. တၢ်ဘျုးကိးဂၤဒဲးလီၤ. မ်ယွၤဆိၣ်ဂ့ၤယွၤပှၤမုၣ်ကိးဒံနီၢ်ဂၤဒဲးတုၤ